ယမ့ၢ်လီၤဝဲဒီး ဆွ့မီၤဝဲဒီး အဝဲတ့ၢ်အီၤ like လၢဘၣ်န့ၣ် ယဒါနီၤ, ယဘၣ်ယသးမီမးန့ၣ် ယလီၤဒါဝဲ လီၤလီၤဝဲဆွ့မီၤအနံၤလၢသီၣ်နံၤသီၣ်န့ၣ် ယဲဆွ့မီၤယူၤဘၣ်လံဒုး, အိၣ်ဆိလၢကီးနီၤ ယအဲၣ်ဒိးတဲလၢပှၤကညီနီၤ အဝဲဒၣ်ဆွ့မီၤတဲနီၤ, ဝဲထုးအီၣ်လံန့ၣ် ပအိၣ်ခိးတၢ်ဆၢပတီၢ်တက့ၢ်နီၤ. အဝဲဒၣ် 2021 လါဘ့ၣ် 10 29 သီတဟါညါန့ၣ်နီၤ, မ့ၢ်ဝဲဒၣ်န့ၣ် ဘၣ်ဆၣ်လၢတၢ်ဒုးတၢ်ယၤကဲထီၣ်လၢ အဝဲဒၣ်လံာ်ဖိတဘ့ၣ်န့ၣ် ထုးထီၣ်ဝဲဒၣ်နီၤ ဆွ့မီၤန့ၣ်နီၤ အဝဲဒၣ် KNU ကရင်အမျိုးသားအစည်းအရုံး ဒူပလဲၣ်ခရိုင်ဒီး ဝဲန့ၣ် အဝဲဒၣ်အသးဘၣ်ဖှီၣ်ယါဒီး အဝဲဒၣ်ယတၢ်ခါန့ၣ် အဝဲနံၤခါန့ၣ် တကိးလၢၤဘၣ်နီၤ, 2021 လါဘ့ၣ် 10 သီ 20 နီၤ, 2021 လါဘ့ၣ် 10 သီ 20 န့ၣ် ယဲန့ၣ် မြန်မာ့တပ်မတော် တပ်ရင်းအမှတ် အဝဲဒၣ်သုးရ့ၣ်နီၤ, အဝဲဒၣ်သုးမီၤစိရိၤကီၣ်ကး အဝဲဒၣ်အအိၣ်တၢ်လီၢ်န့ၣ်နီၤ အစခါမံၤလၢ 283 နီၤ, 283 တပ်ရင်းမှူးနီၤ, 273 န့ၣ် အတၢ်မူ ဒုတိယဗိုလ်မှူးကြီးနီၤ, အဝဲဒၣ် နီၣ်ဂံၢ် 2 အသုးခိၣ်ဒိၣ်စိနီၤ, သန်းဝင်းထွန်း မံၤလၢ သန်းဝင်းထွန်းနဲ့အတူဒီး အရာခံစစ်သည် ခုနစ်ဦးဒီး ပစ်ခတ်တိုက်ခိုက်ခံရ၍ ဒီး ကျဆုံးရကြောင်းဒီး သတင်းရရှိသည်ဒီး ယဆိကမိၣ်န့ၣ် အဝဲဒၣ်အဝဲတၢ်သံခါန့ၣ်ဒီး တၢ်ပကအဲၣ်ဒိးတဲနီၤ ဆွ့မီၤ ယကအဲၣ်ဒိးတဲပၠးနၤ နထုးအီၣ်လံနီၤ, အဝဲဒၣ် ဆိုလိုစိတ်မချမ်းဖြစ်ဖွယ်ရာ သတင်းဒီး ဖြစ်သည်ဒီး ယဆိကမိၣ်ဒီး တိုင်းရင်းသားညီအစ်ကိုမောင်နှမအားလုံးနီၤ အဝဲဒၣ်ဒီပုၢ်ဝဲၢ်ခဲလၢာ်နီၤ အဝဲဒၣ်ယတမ့ၢ်လၢယအိၣ်ကၠိဘၣ် ယတသ့လံဘၣ် ယတထီၣ်ဘၣ်ကၠိနီတဘျီဘၣ်နီၤ ယတၢ်ဂုာ်ကျဲးစၢး ယသ့ၣ်ညါယဂုာ်ဖး ယဖးအလံာ်မ့ၢ်လီၤတဲာ်ဒီးဝံသးစူၤနီၤ, ကျွန်တော် ဟို ကျောင်းတစ်ခါမှ မတက်ဖူးဘူးနော်, ကျွန်တော် ဟို မြန်မာစာဖတ်မတတ်မယ်ဆိုရင် ကျွန်တော်တို့ မြန်မာစာဖတ်မပီမယ်ဆိုရင်နော် နားလည်ပေးပါ ခွင့်လွှတ်ပေးကြပါနော်. ပစ်ခတ်တိုက်ခိုက်ခံရသော နေရာဒေသသည် KNU နှင့် တပ်မတော် နှစ်ဖက်တပ်များဒီး သွားလာလှုပ်ရှားသော နေရာဒေသဖြစ်သည်ဒီး KNU နှင့် အစိုးရတပ်မတော်တို့သည်ဒီး ပစ်ခတ်တိုက်ခိုက်မှု မပြုကြရဒီး NCA လက်မှတ်ရေးထိုးခဲ့သော အဖွဲ့အစည်းများဖြစ်သည့် ဤကဲ့သို့ဒီး ဤကဲ့သို့ ပစ်ခတ်တိုက်ခိုက်ခြင်းများ မဖြစ်သင့်ဘဲ ဖြစ်လာပါပြီဒီး သေကြွင်းသွားခဲ့ကြသည်များမှ ဒိၣ်စွာဝဲနံၤစွာဖှ့ၣ် အဝဲဒၣ် ယဆလဒံးယလီၤလဲၣ်နၤ ဆလီၤခဲထီနီၤ ဝဲနံၤစံးကွဲ ဝဲနံၤစံးကွဲနီၤ ဘၣ်လီၤတၢ်လၢခံန့ၣ် အဝဲဒၣ်ယမလီၤတၢ် ယမထီၣ်တၢ်ဆွ့မီၤ ယမလီၤဝံၤလၢစီၤဟီ ယလီၤလၢစီၤအ့ဝိၤန့ၣ် သ့ဆိနၤလၢဖျၢၣ်လၢသ့ယါ ဂဲၤ comment လီၤလၢဖျၢၣ်ယမလီၤန့ၣ် အဝဲဒၣ် ဖါတံၢ်ဆွ့မီၤ ယကအဲၣ်ဒိးတဲနီၤ အဝဲယကထီၣ်ပၠးန့ၣ် တၢ်ကတိၤနီၤ ဟဲလံနီၤ ဆွ့မီၤတၢ်ကတိၤခဲလံနီၤ တိုင်းရင်းသားညီအစ်ကိုမောင်နှမအားလုံး ဆွ့မီၤ သတင်းလာပြီနီၤ အဝဲဒၣ်ကဲဝဲဒၣ်လၢ အဝဲဒၣ်လၢ တပ်ရင်းမှူးနီၤ ခံ အဝဲဒၣ် ဒုတိယနီၤ တၢ်လၢ ဒုတိယ န့ၣ် အဝဲဒၣ်နီၣ်ဂံၢ် 2 နီၣ်ဂံၢ် 2 သုးခိၣ်ဒိၣ်စိ သန်းဝင်းထွန်းနဲ့အတူဒီး အဝဲအမံၤလၢ သန်းဝင်းထွန်းနဲ့အတူနီၤ အရာရှိ အဝဲဒၣ် တၢ်လၢအရာန့ၣ် ပကတဲဝဲဒၣ်လၢသုးခိၣ်ဒိၣ်စိအလီၢ်ဂၢၢ်ကျၢၤတဂၤယဲနီၤ အရာခံစစ်လၢအပျဲၢ်အဘီၣ်ပာ်ယဲနီၤ နွံဂၤနီၤ နွံဂၤန့ၣ် အဝဲဒၣ် ပတၢ်ကရၢကရိထံၣ်တိၢ်နီၣ်လိာ်သးခးလိာ်သးန့ၣ် အသ့ၣ်န့ၣ်သံဝဲဒၣ်အခိၣ်ဃိလၢပတၢ်သုးမုၢ်ဒိၣ် KNLA တၢ်ဘၣ်ဒိဘၣ်ထံးတအိၣ်ဘၣ်နီၤ အဝဲကဲဒၣ်သုးရ့ၣ် 16 သုးဒ့ 2 နီၤ ပှၤခးတၢ်န့ၣ်နီၤ အဝဲကဲဒၣ် KNLA ယကဘၣ်သၢခီၣ်ဖံး ယကဘၣ်သၢခီၣ်ဖံးဖဲန့ၣ် ယကဘၣ်သၢန့ၣ် အသ့ၣ်တၢ်အီၣ်တၢ်အီဖဲန့ၣ် အဝဲဒၣ်မ့ၢ်လီၤန့ၣ်နီၤ 2000 န့ၣ် အဝဲကဲဒၣ်ဒီးဆွ့မီၤကွဲးဒီးလၢ KNU ယအဲၣ်ဒိးတဲဒီး ယကစံးဆိတၢ်ဂ့ၢ်ကျိၤလၢမဲာ်ညါတခါန့ၣ် ယအဲၣ်ဒိးတဲဆွ့မီၤနီၤ နသုးမီၤစိရိၤ နတဲလၢနမၤ NCA နကလဲၤ NCA တၢ်လၢ NCA အဂ့ၢ်ကျိၤန့ၣ်သ့ၣ်ညါ ယကတဲပၠးနၤ ယကထီၣ်ပၠးနၤ တၢ်လၢပှၤထိဝဲဒၣ် NCA ထံရူၢ်ကီၢ်သဲးပှၤသ့ၣ်ညါကိးဂၤဒဲး တၢ်လၢ NCA န့ၣ် တၢ်ပာ်ပနီၣ် တမ့ၢ်လၢပလဲၤထီၣ်ခးအစခါဘၣ်, တမ့ၢ်လၢပလဲၤခးအသ့ၣ်ဘၣ်, အသ့ၣ်ဟဲဝဲ, ကဲ, ယကအဲၣ်ဒိးတဲပၠးနၤ တၢ်တနံၤန့ၣ် မ့ၢ်ဝဲဒၣ်လၢမုၢ်နံၤဒိၣ်မုၢ်နံၤထီမုၢ်နံၤသီ, မ့ၢ်ဝဲဒၣ်ဝီၢ်ထွဲးမုၢ်နံၤ, ပယီၤကိးဝဲဒၣ် သီတင်းကျွတ်, လၢဖျၢၣ်ကိးဝဲနီၤ မ့ၢ်ဝီၢ်ထွဲး, လၢစီၤကိးဝဲနီၤ ဝီၢ်ထွဲး မ့ၢ်ဝဲဒၣ်မုၢ်နံၤဒိၣ်မုၢ်နံၤသီအခိၣ်ဃိန့ၣ်, မုၢ်နံၤဒိၣ်မုၢ်နံၤသီအခိၣ်ဃိန့ၣ် မ့ၢ်ဝဲဒၣ်လၢပှၤထီၣ်မၤဘူၣ်မၤဘါ, ပှၤမၤတၢ်ဂ့ၤတၢ်ဝါ, ပှၤပာ်မုာ်ပာ်လၤတနံၣ်မးတဘျီလီၤ. အဃိမ့ၢ်န့ၣ် တမ့ၢ်လၢ တမ့ၢ်လၢပှၤလဲၤခးဘၣ်. အဝဲကဲဝဲဒၣ်န့ၣ်လၢပပှၤကမျၢၢ်န့ၣ် ဒ်သိးကလဲၤထီၣ်ကၠီထီၣ်ဖၠၣ် ကမၤဘူၣ်ကမၤဘါ ဃံဃံလၤလၤ ခုယုၢ်မုာ်ပၢၤသူၣ်သူၣ်ဖှံ လၢတၢ်သူၣ်ဖှံသးညီ လၢတၢ်နံၤကမှံ တၢ်အဲၣ်တၢ်ကွံ တနံၣ်မးတဘျီထံၣ်တကိးလိာ်သး ပှၤလဲၤထီၣ်မၤဘူၣ်. ကဲ နသုးမီၤစိရိၤမုၢ်တနံၤန့ၣ် အဝဲဟဲတလၢပှၤတၢ်လီၢ် ဟဲလူၤခးပှၤညီ, အဝဲကဆိကမိၣ်လၢအါ ပှၤသုးဖိဒ်တအိၣ်ခိးတၢ်ဘၣ် ပှၤသုးဖိကလဲၤထီၣ်ကၠီလဲၤထီၣ်ဖၠၣ်ကလဲၤမၤဘူၣ်, ဆိကမိၣ်ဝဲကဲန့ၣ်ဘျီန့ၣ် မ့ၢ်ဝဲလီၤန့ၣ် ဆိကမိၣ်ဝဲကဲန့ၣ်ဘျီန့ၣ် ပှၤပယီၤန့ၣ် ဟဲဃုအီၣ်တၢ်က့ၣ် ပယီၤန့ၣ်ဟဲတကါ. ကဲ ယကတဲပျးနၤ, အဟဲတကါန့ၣ် ပှၤခးအီၤန့ၣ် ပှၤန့ၢ်ကျိတၢ်စုကဝဲၤ, နကဟံးန့ၢ်လံ တၢ်စုကဝဲၤ နဃ့န့ၢ်လၢသုးမီၤစိရိၤ နဃ့ဝဲဒၣ်လၢ သုးရ့ၣ် 16 သုးခိၣ် ဘိၣ်စၢၤဝ့အိၣ်တန့ၢ်ဘၣ်န့ၣ် နလဲၤဃ့ထီၣ် နလဲၤလံၣ်လဲၤလီ နလဲၤလံၣ်န့ၣ်လၢဖူကၠီၤနံၤအိၣ်န့ၣ် ဖူကၠီၤနံၤတကျၢၤဘၣ် ဖူကၠီၤနံၤအီၣ်မ့ၤက့ၤဟ့ၣ်လီၤသုးခံ, က့ၤဟ့ၣ်လီၤဝဲသုးခံလီၤ ဟ့ၣ်လီၤဝဲဒၣ် ဘိၣ်စၢ်မံၣ် နလဲၤဟံးန့ၢ် နက့ၤဟ့ၣ်လီၤပယီၤ ကျိဖုလွံၢ်ခိၣ် ကျိထီသၢခိၣ်စဲးတဖျၢၣ်. ကဲ ယကအဲၣ်ဒိးတဲနၤနီၤ မ့ၢ်ဝဲလီၤန့ၣ် အလီၢ်န့ၣ် တဟဲထၢဝဲန့ၣ်ဘၣ်, အလီၢ်န့ၣ် နပာ်တီၢ် နၢအုၣ်နၢဖုးဘၣ်ကမျၢၢ်တမုာ်ဘၣ်, ပှၤတဟဲဟံးန့ၢ်ဘၣ်. ကဲ တၢ်လၢတၢ်ဒုးတၢ်ယၤပူၤန့ၣ် ပှၤသံဖဲန့ၣ်ဖဲန့ၣ် ယကအဲၣ်ဒိးတဲနၤ သုးက့လွံၢ် သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ကိးဘ့ၣ်ဒဲး ထံကီၢ်ကိးဘ့ၣ်ဒဲး ပှၤသံပှၤပှၢ်န့ၣ် မ့ၢ်သံလီၤန့ၣ် ပှၤကကွဲးအီၤလံ ယကဟဲဟံးန့ၢ်ပှၤကၠိ နဘၣ်ပျဲယကျဲ အတအိၣ်နီတဘ့ၣ်ဘၣ် အတအိၣ်ထံကီၢ်နီတဂၤဘၣ်. ထံကီၢ်တၢ်အူပဒံး ယတနၢ်ဟူဘၣ်နီတဘျီဘၣ်. အသံအသံဝဲဖဲန့ၣ် ပှၤမၤဘၢဖဲန့ၣ် အဃိမ့ၢ်န့ၣ် တၢ်လၢသုးမီၤစိရိၤန့ၣ် အဒွဲၣ်အူပှၤညီအါ အမၤသံပှၤညီအါ အဃိမ့ၢ်န့ၣ် အိၣ်တ့ၢ်အလီၢ်ဝဲန့ၣ် ပပာ်ထီၣ်လၢကါပူၤ ပဒွဲၣ်အူဝံၤဒီးကါ ပဒွဲၣ်အူဒီးကစၢ် ဘၣ်မတၤလဲၣ် တၢ်လၢခါန့ၣ် ဂိာ်လဲၤနီၢ်ခိ တမ့ၢ်ဂိာ်လဲၤဝဲနီၢ်ခံဘၣ်. အကဲဝဲဒူကီၢ်လၢ်န့ၣ် တပိာ်နပှၤခံဘၣ် နဒူကီၢ်လၢ်န့ၣ် ပိာ်နခံ အဃိန့ၣ် န NCA နတၢ်ကတိၤန့ၣ် ယကထီၣ်ပၠးနၤနီၤ ယကဲဖိသၣ် နသးပှၢ် နခိၣ်သၣ်ဃံဝါဝါနီၤ ဆွေမော် နထုးအီၤလၢ 2022 နီၤ 2021 လါဘ့ၣ် 10 သီ 20 န့ၣ်နီၤ မုၢ်နံၤဒ်သိးမုၢ်နံၤသီ ပှၤမၤဘူၣ်မၤဘါန့ၣ် အကဲဝဲဒၣ်တၢ်တနံၤန့ၣ်နီၤ အဃိမ့ၢ်န့ၣ် နပှၤကဟဲဟံးန့ၢ်အလီၢ်သ့ၣ်န့ၣ် မၢပှၤဖဲပှၤကျဲ ကျိဒီးနကဟံးန့ၢ် အန့ၣ်နသးတမုာ်ဒံးဘၣ်ဘၣ် နလဲၤထုးအီၤန့ၣ် NCA န့ၣ် ယကတဲနၤ နလဲၤထီၣ်တၢ်အိၣ်ဖှိၣ်လူၢ်ပျဲၢ်န့ၣ် နလဲၤတဘူၣ်ဘၣ်န့ၣ် ပှၤ နအီၣ်မၢပှၤလဲၤသၢနၤ ကွၢ်ယမဲာ်မ့ၢ်ထံ ဆွေမော် နအီၣ်မၢပှၤလဲၤသၢနၤ ပှၤလဲၤသၢနၤန့ၣ် ထီၣ်တၢ်အိၣ်ဖှိၣ်လၢပှၤမဲာ်ညါတၢ်ကရၢကရိ ပှၤခိၣ်ပှၤနၢ်မဲာ်ညါန့ၣ် ပှၤခိၣ်ပှၤနၢ်တဲနၤဒ်လဲၣ် ဆွေမော် လိဝၤလၢလံာ်ဖိတဘ့ၣ်န့ၣ် လိဝၤလံာ်နတဘၣ်ထုးအီၤလၢၤဘၣ် အခါန့ၣ် နထုးအီၤလံာ် နထုးထီၣ်လံာ်ဒီးလံ ကဲ နထုးအီၤလံာ်န့ၣ် ယၤသ့ၣ် ယအိၣ်ခိးကွၢ်လၢ်နကျဲယဲလီၤနီၤ ယအိၣ်ခိးကွၢ်လၢ်နကျဲယဲလီၤ မ့ၢ်ဧါ နထုးထီၣ်လံာ်ဖိတဘ့ၣ် ယကတဲပၠးနၤ တၢ်လၢ NCA န့ၣ် သုးမီၤစိရိၤပှၤ တၢ်လၢပှၤထိထံကီၢ် NCA ပှၤမၤတၢ်မုာ်တၢ်ခုၣ်န့ၣ် ယကတဲပၠးနၤ လၢ ယကအဲၣ်ဒိးတဲဖဲလၢာ်ဒံးဒံး ယကအဲၣ်ဒိးတဲပှၤကညီဟဲဝ့ၢ်လီၤန့ၣ် ဘၣ်ဟဲဝဲဒၣ်ဒီး အထီၣ်အထါ ကဘၣ်ဟဲဝဲဒၣ်ဒီး အတၢ်ဂၢၢ်တၢ်ကျၢၤကဘၣ်အိၣ် ကွဲးလီၤဝဲဒၣ် ဦးဆွေမော် ဒီး KNU ကရင်အမျိုးသားအစည်းအရုံး ဒီး ဒူပလၢ်ခရိုင် နပၢ်မိၢ်ခိၣ်သၣ်ခံ နပၢ်ယဲတဲလိနၤယဲန့ၣ် ယတဆိၣ်တၢ်မးနီၤ ယတဆိၣ်တၢ်မး နမိၢ်နပၢ်မၤလိနၤတမ့ၢ် ယမ့ၢ်တဲန့ၣ် ဆါဘၣ်နမိၢ်နပၢ် ပှၤကညီန့ၣ်ဒီးနၤနီၢ်လၢၤဂီၤ မ့ၢ်အ့ၣ်ဆါသုဂီၤနီၢ်အိၣ်ဃၢၤအခိၣ် တၢ်လၢ NCA န့ၣ် ယကတဲပၠးနၤ ပှၤလၢ NCA န့ၣ် ထံကီၢ်ပှၤမၤတၢ်မုာ်တၢ်ခုၣ်န့ၣ် ပှၤကညီဟဲလီၤန့ၢ်နာ်က့ ဟဲအိၣ်န့ၢ်နာ်က့န့ၣ် ဟဲမၤအါထီၣ်အသုးမုၢ်သံၣ်ဘိတန့ၢ်ဘၣ်, ဟဲဆီလီၤအသုးမုၢ်သံၣ်ဘိတန့ၢ်ဘၣ်, ဟဲမၤန့ၢ်ပဟီၣ်ခိၣ်တန့ၢ်ဘၣ်, ဟဲမၤန့ၢ်ပသ့ၣ်ပဝးတန့ၢ်ဘၣ်, ဟဲဟံးန့ၢ်ပဟီၣ်ခိၣ်ကပ့ၤတသ့ဘၣ်, ဟဲမၤန့ၢ်ပလၢၢ်ပလ့တသ့ဘၣ်, ဟဲမၤန့ၢ်ပဝးတသ့ဘၣ်. ကဲ, ဟဲသူၣ်အါထီၣ်ဟံၣ်တန့ၢ်ဘၣ်, မ့ၢ်ဟဲဟံးန့ၢ်ပပှၤကလုာ်, မ့ၢ်န့ၢ်ဒီးပပှၤကလုာ်, ဘၣ်အိၣ်လၢပတၢ်ဘျၢဖီလာ်, ကဘၣ်အိၣ်လၢ KNU တၢ်ဘျၢဖီလာ်. ပှၤကညီဒ်သိးနၤ ယတဲနၤ, နမၤဟးဂီၤ KNU မံၤ, နမၤဟးဂီၤ KNLA မံၤ, နမၤဟးဂီၤ KNDO မံၤ, နမၤဟးဂီၤ BGF မံၤ, နမၤဟးဂီၤ BC မံၤ, နမၤဟးဂီၤ DKBA မံၤ, နမၤဟးဂီၤ DKBA ကၠိဘျုးတၢ်မဒီးမံၤ, ရှဲရှဲလီၤ. ပှၤခဲခၢၣ်န့ၣ် တကတၢၢ်ဒ်သိးနၤဘၣ်. နနကတၢၢ်, နကသံနဃုထီၣ်ကျဲ. အဃိမ့ၢ်န့ၣ် ယတဲဒ်သိးပလူန့ၣ် အဝဲမ့ၢ်ကတၢၢ်ထီၣ်န့ၣ်, အဝဲပလူမ့ၢ်ကတၢၢ်ထီၣ်န့ၣ် ပှၤဘူၣ်အီၤအိၣ်ယဲလီၤ. အဃိမ့ၢ်န့ၣ် နဟဲကတၢၢ်ထီၣ်သ့ၣ် ပှၤဘူၣ်နၤအိၣ်ယဲလီၤ. တၢ်လၢ NCA အဂ့ၢ်အကျိၤတၢ်မုာ်တၢ်ခုၣ်န့ၣ် ကဘၣ်အိၣ်ဝဲကဲန့ၣ်. ကဲ, စးလၢနသုလဲၤ NCA န့ၣ်, သုးမီၤစိရိၤပယီၤဟဲအါထီၣ်ပှဲၤဧါလဲၣ်. သုးမီၤစိရိၤအစခါအါထီၣ်ပှဲၤဖျၢၣ်လဲၣ်. သုးမီၤစိရိၤဟဲမၤန့ၢ်ပဟီၣ်ခိၣ်ကပ့ၤပှဲၤက့လဲၣ်. သုးမီၤစိရိၤမၤသံပပှၤကမျၢၢ်ပှဲၤဧါလဲၣ်. သုးမီၤစိရိၤဟဲဟံးန့ၢ်ပသ့ၣ်ပဝးပှဲၤဘိလဲၣ်. က့ၤကွၢ်ဆၢသု, က့ၤကွၢ်ကဒါသု, ဆွေမော်, လၢနမၤတၢ်မုာ်တၢ်ခုၣ် နမၤအီၣ်စံးပှၤယမုၢ်ကျိၤဝဲၤကွာ်န့ၣ် နပှ့ၤန့ၢ်ဝဲဒၣ် ပသုးမုၢ်ဒိၣ်ကျိပှဲၤခိၣ်လဲၣ်. နသူၣ်ထီၣ်နဟံၣ်ပှဲၤဖျၢၣ်လဲၣ်. နန့ၢ်မါပှဲၤဧါလဲၣ်. နအဲၣ်ဘၢနမါပှဲၤဧါလဲၣ်. ယကဘၣ်စ့ပၠးနၤဒံးဧါ. လၢနလဲၤတၢ်မုာ်တၢ်ခုၣ်န့ၣ် နမါအိၣ်ဒီးပယီၤ နအဲၣ်ဘၢနမါ အခါအံၤန့ၣ် နမါနပာ်လၢဒိၣ်ခါသဲး နမါသးပှၢ် အံၤနလဲၤမၤဒၣ်လၢပယီၤ နဟံၣ်အိၣ်ဒိၣ် နဟံၣ်အိၣ်လၢမီၣ်လမၠဲၣ် နကါန့ၣ် ပှၤဟ့ၣ်လီၤနၤလၢခိၣ် 20 30 ညါ. အကဲဝဲဒၣ်မော်လမြိုင်န့ၣ် မော်လမြိုင်ယလဲၤဘၣ်, မါတလ့ယလဲၤဘၣ်, ဝ့ၢ်တကူၣ်ယလဲၤဘၣ်, သထိယလဲၤဘၣ်, ကွၢ်ယမဲာ်မဲာ်ထံ, နတၢ်တလီၢ်တဘၣ်နတလိၣ် ဝဲယီၤဒုးဘၣ်နီၤ, နတဆိကမိၣ်ဖိသၣ်ဂၤဝဲ အတသ့လံာ်ဘၣ်နာ်က့ အဟးတဖျီလဲၤတဖျါတမ့ၢ်ဘၣ်နီၤ. အဃိန့ၣ် လၢနထုးထီၣ်လံာ်တဘ့ၣ်န့ၣ်, လၢနထုးထီၣ်လံာ်တဘ့ၣ်န့ၣ် ပပှၤကမျၢၢ်ဘၣ်သံဒီး မဲာ်ထံမဲာ်နိ ပပှၤကမျၢၢ်ဘၣ်သံဘၣ်ဆါန့ၣ် လၢလံာ်တဘ့ၣ်ဟီ လံာ်ဖိတဘ့ၣ်န့ၣ် နထုးထီၣ်ဘူးဧါ. နတဲလၢ နိုင်ငံရေး လၢကွဲ နပၢ်မူခိၣ်သၣ်ခံ နိုင်ငံရေး လၢကွဲယဲန့ၣ် မတၤတဂၤနပၢ် မတၤတဂၤမၤလိနၤန့ၣ် နပၢ်ဆွေမော်မၤလိ နပၢ်မင်းအောင်လှိုင်မၤလိနၤ မ့ၢ်ဧါ, မ့ၢ်ဧါ. အဃိမ့ၢ်န့ၣ် ယတဆိၣ်တၢ်ဘၣ်နီၤ ယတဆိၣ်တၢ်ဘၣ်. အဝဲဒၣ်န့ၣ် နသုးမီၤ နသးလီၤသုးမီၤစိရိၤန့ၣ် သုးမီၤစိရိၤန့ၣ်မးန့ၣ် အတထုးအီၣ်လံာ်ဒ်သိးနၤဘၣ်. သုးမီၤစိရိၤမးသူၣ်တကံၢ်သးတကံၢ်ဒ်သိးနၤဘၣ်. သုးမီၤစိရိၤမးတမၤအၢမၤသီပှၤဒ်သိးနၤဘၣ်. ပှၤဒ်သိးနၤ နဟဲက့ၤမၤဆါပပှၤကလုာ်, နဟဲက့ၤမၤဟးဂီၤပပှၤကညီတၢ်ပၢၢ်ဆၢ, နဟဲက့ၤမၤဟးဂီၤပှၤကညီမံၤ, နမၤဟဲက့ၤမၤဟးဂီၤပှၤကညီတၢ်ဃံတၢ်လၤ, နဟဲက့ၤမၤဟးဂီၤပှၤကညီတၢ်မၤလၤကပီၤ ယအိၣ်သုးက့ဃု, နတၢ်လီၢ်န့ၣ် ယလဲၤဘၣ်, ယကဘှီနၤခဲခဲလီၤဆွေမီၤ. တၢ်လၢ NCA အဂ့ၢ်ကျိၤန့ၣ် ပှၤလဲၤဝဲဒၣ်အခီပညီယဲန့ၣ်အံၤ, နလဲၤ NCA နမၤတၢ်မုာ်တၢ်ခုၣ် ပပှၤကမျၢၢ်သံ, နတထုးထီၣ်လံာ် ပပှၤသုးဖိသံ, ယကတဲနၤ ပယီၤသံနွံဂၤနီၤ, လၢနမၢလီၤပှၤညီ နအီၣ်မၢနလဲၤမၤသံ စီၤဟဲဘှ့ၣ်ထူတဂၤန့ၣ်မး တၢ်ဂ့ၢ်တခါန့ၣ်မး နသီၣ်နကိာ်ပူၤဧါ, နတထုးထီၣ်လံာ်ဘၣ်. လၢပပှၤကမျၢၢ်အခါအံၤ နမၤအီၣ်စံးဘှါယဲ မုၢ်ကျိၤဝဲၤကွာ်သုးက့ဃုန့ၣ် ပပှၤကမျၢၢ်န့ၣ်တဲနၤတဘူၣ်ဘၣ်. ပပှၤကမျၢၢ်မ့ၢ်တဲနၤ နကမၤသံမၤဆါ နကမၤဆူၣ်မဲာ်က့မဲာ် မ့ၢ်ဘျီန့ၣ် နအိၣ်သုးက့ဃုန့ၣ် ယကတဲအါဒၣ်လၢ တၢ်မ့ၢ်ယကတဲဆွေဖုမိကၠိအဂ့ၢ်တဟါန့ၣ် ဖုမိကၠိအသံဖဲမဟါတဟါန့ၣ် အဖိမုၣ်န့ၣ် နသုအိၣ်သုးက့ဃုန့ၣ် နသုမၤအီၣ်မုၢ်ကျိၤဝဲၤကွာ်န့ၣ် ယသ့ၣ်ညါဒီဒူၣ်လံခါန့ၣ် ယလီၤမၢ်တသီခံသီန့ၣ် တမ့ၢ်တၢ်နီတမံၤယၤ ယဘၣ်က့ၤလီၤဃုဝဲဒၣ်လၢနထၢပူၤ ယဘၣ်က့ၤလီၤ ယစံၣ်လ့လိာ် နတသ့ၣ်ညါဘၣ်. မ့ၢ်ဝဲဒၣ်န့ၣ် ခံထံၣ်တထံၣ်ဒီးန့ၣ် ယတတဲလၢမုၢ်ကျိၤဝဲၤကွာ် အခဲလၢပှၤသံလွံၢ်နွံဂၤန့ၣ် ဘၣ်မတၤနဘၣ်ထုးအီၣ်လံာ်လဲၣ်, ဘၣ်မတၤနသူၣ်ဘၣ်ဟးဂီၤသးဘၣ်ဟးဂီၤ, မ့ၢ်အကဲန့ၣ်နဖိနမါ, မ့ၢ်အကဲန့ၣ်နပုၢ်နဝဲၢ်ဧါ, မ့ၢ်အကဲန့ၣ်နဆွေနမျိုးဧါ, မ့ၢ်အကဲန့ၣ် နမိၢ်နပၢ်နဖံနဖုနမုၢ်ဂၢ်ဖါတံၢ်ဖိဒိၣ်ကၢ်လံၤဧါ, မ့ၢ်ဘျီ, မ့ၢ်ဘျီန့ၣ် မ့ၢ်အကဲန့ၣ်နပှၤကလုာ်ဧါ, မ့ၢ်ပှၤတဖၣ်အဟဲအိၣ်အသံန့ၣ် လၢပပှၤကလုာ်န့ၣ် ဘၣ်သံပှဲၤဧါလဲၣ် လၢပှၤကလုာ်ဘၣ်အဃိန့ၣ် လၢပှၤသံနွံဂၤအံၤန့ၣ် ပပှၤကလုာ်မဲာ်ထံဘၣ်လီၤကပှဲၤဧါလဲၣ်, ပပှၤကလုာ်ဘၣ်သံဘၣ်ဆါပှဲၤဧါလဲၣ်, ပပှၤကလုာ်ဟီၣ်ခိၣ်ကပ့ၤဘၣ်လၢာ်ပှဲၤက့လဲၣ်, ပပှၤကလုာ်မဲာ်ထံဘၣ်လီၤဒီးမဲာ်ထံမဲာ်နိ ဘၣ်သံလၢာ်ဆူမဲာ်ကဲမဲာ် လၢပှၤသုးမီၤစိရိၤတဖၣ်အံၤအခိၣ်ဃိန့ၣ် ပှၤတစဲးဘၣ်အခိၣ်ဃိန့ၣ် ပစ့ဝံၤ အဟဲ တမ့ၢ်လၢပလဲၤခးဘၣ် အဟဲခးဘၣ် ပခးကဒါအီၤ ကနၣ်မဲာ်ထံဆွေမီၤ တၢ်လၢ NCA အဂ့ၢ်အကျိၤန့ၣ် မင်္ဂလာပါ သူငယ်ချင်း ဟုတ်ကဲ့ပါ မင်္ဂလာနော် ကျွန်တော် ကရင်စကား နားမလည်ဘူးဆိုရင် မြန်မာစာကို ရေးပေး မြန်မာပြောပေးမယ် ပြောပေးမယ်နော် တတ်နိုင်ဘက်က ပြောပေးမယ် မြန်မာစကား မပီမယ်ဆို နားလည်ပေးပါ ခွင့်လွှတ်ပေးပါနော် ဆွေမော် တဒ့လာ တင်ပြတယ် ဒီလောက် ကောက်ကျစ်ယုတ်မာတဲ့ ဆွေမော် တစ်ယောက် တစ်ခါမှ မမြင်ဖူးဘူး ယတဲနၤ စုလၢနထုးထီၣ်လံာ်တဘ့ၣ်န့ၣ် မၤ နမ့ၢ်ဒိးဃဲၤကကျီ နကကျီနစုန့ၣ် နကစုန့ၣ် ကတိၤတနံၤ ကတိၤတဘျီ ခီနီၤကလဲၤဘျီထံတကွံာ် အဃိမ့ၢ်နီၤ ဆွေမော် နထုးအီၣ်လံာ် ပယီၤသုးမီၤစိရိၤသံဒီးသံဒီးမ့ၢ်ဧါ သံဒီးနဘၣ်လဲၤထုးအီၣ်လံာ်အခီပညီအိၣ်ဧါ မ့ၢ်ဧါ နထုးအီၣ်လံာ် 2021 လါမ့ၢ် 10 သီ 20 ဒီး နလဲၤထီၣ်တၢ်အိၣ်ဖှိၣ်လူၢ်ဘျၢၣ်ဒီး နလဲၤတဘူၣ်ဘၣ် ပဘၣ်လဲၤသၢနၤဒီး မ့ၢ်ဧါ နမ့ၢ်လီၤနထီၣ်လၢတၢ်ကရၢကရိ KNU KNLA KNU မဲာ်ညါဒီး လၢ DKBA မဲာ်ညါ PC မဲာ်ညါ မ့ၢ်လၢ DKBA ကၠိဘျုးတၢ်မၤဒီးမဲာ်ညါ နထီၣ်ဒီး နအၢၣ်လီၤသးလၢနတထုးအီၣ်လံာ်လၢၤဘၣ်ဒီး နတဲဟီဒီး အအံၤဒီးနက့ၤထုးအီၣ်လံာ် သုးမီၤစိရိၤသံ နသူၣ်ဘၣ်ဒိသးဘၣ်ဒိ တမ့ၢ်လၢ နပှၤကလုာ်သံအီၤ နသူၣ်တဘၣ်ဒိသးတဘၣ်ဒိ နဟီၣ်ခိၣ်ကပ့ၤလၢာ်ဟီ နပှၤကလုာ်ဘၣ်သံဘၣ်ဆါ နပှၤကလုာ်ဘၣ်သံဆူၣ်မဲာ်ကဲၤမဲာ် မ့ၢ်လီၤပယီၤသုးမီၤစိရိၤမၤသံပှၤကညီန့ၣ် နတထံၣ်ဧါ. မ့ၢ်သုးမီၤစိရိၤမ့ၢ်ဖီၣ်ဆူၣ်ဘၣ်နမါ, မ့ၢ်ဖီၣ်ဆူၣ်ဘၣ်နဖိနလံၤ, နဆွေနမျိုးမး, မ့ၢ်ဒွဲၣ်နဟံၣ်နဃီ, မ့ၢ်မၤသံဆါဘၣ်နဖိနလံၤ, မ့ၢ်မၤသံဆါဘၣ်ကဲန့ၣ်မးန့ၣ် ကနီၢ်မတၤကန့ၢ်က့ၤယၤ, နတၢ်သ့ၣ်ညါနတၢ်ပီၢ်ယၢ်န့ၣ် ကက့ၤပီၢ်ယၢ်လီၤနသးယဲန့ၣ်ဧါ. တၢ် NCA န့ၣ် အကမၣ်လံမ့ၢ်နကက့ၤဆိကမိၣ်ယဲန့ၣ်ဧါ. ယကတဲပျးနၤ, နပျဲၢ်န့ၣ် ပှၤအိၣ်သုးက့ဃုန့ၣ် ကမျၢၢ်တဂၤမးတဲနၤတဘူၣ်ဘၣ်. နဟ့ၣ်ဒုးအီၣ်သ့ၣ်ကသ့ၣ်, နပျဲၢ်န့ၣ် နကိးန့ၢ်ပှၤကညီန့ၣ် ပှၤကညီဒ်သိးနၤန့ၣ် နလီၢ်ခံန့ၣ် ပှၤအိၣ်မတဂၤလဲၣ် ယကတဲပျးနၤ, နပၢ်မ့ၢ်အီၤလဲၤအိၣ် နပၢ်တရိးအိၣ်နီၤ, ရှဲရှဲလီၤ. ဆိမိၣ် ပယီၤသံဒီး တၢ်ယတဲနၤ မုၢ်တနံၤတနံၤန့ၣ် မ့ၢ်ဝဲဒၣ်ဝီထွဲမုၢ်နံၤ အကဲဝဲဒၣ်လၢပယီၤကိးဝဲ သီတင်းကျွတ် ပှိၢ်ကိးဒၣ်ဝီထွဲ တၢ်တနံၤန့ၣ် မ့ၢ်ဝဲပှၤမၤဘူၣ်မၤထီ ပှၤမၤ ပှၤအိၣ်ဖှိၣ် ပှၤမၤ ပှၤကတဲလၢ တနံၣ်မးတဘျီ ပှၤတၢ်သူၣ်ဖှံသးညီ ပှၤလဲၤမၤဘူၣ်မၤဘါ အဝဲထံၣ်ဒိလိာ်သးဒီပုၢ်ဒီဝဲၢ်နီၢ်ကၠီသရၣ်သမါ ဖံဖုမုၢ်ဂၢ်ဖါတံၢ် မ့ၢ်ဝဲဒၣ်မုၢ်နံၤဒိၣ်မုၢ်နံၤသီန့ၣ် ပှၤလဲၤထီၣ်တၢ်ဘူၣ်တၢ်ဘါ ပှၤလဲၤထီၣ်ကၠီဖၠၣ် ပှၤလဲၤမၤဘူၣ်မၤဘါ ပဒီပုၢ်ဝဲၢ်ဘျၢထံမ့ၢ်ဘါသီခါမ့ၢ် မ့ၢ်ဝဲဒၣ်လၢမုၢ်နံၤဒိၣ်မုၢ်နံၤသီ ပှၤလဲၤမၤဘူၣ်မၤဘါန့ၣ် လၢမုၢ်တနံၤန့ၣ် နဟဲ နသုးမီၤစိရိၤန့ၣ် အဟဲဃုအီၣ်တၢ်က့ၣ် နသုးမီၤစိရိၤဟဲဃုအီၣ်တၢ်က့ၣ်ဒီး ဝဲဒၣ်ပ KNU ပ KNLA န့ၣ် အဝဲအဲၣ်ကမျၢၢ်တအဲၣ်ကမျၢၢ်န့ၣ် နဆိကမိၣ်ဘၣ်မး ကမျၢၢ်န့ၣ်လဲၤလဲၤဒၣ်ဝဲ အသ့ၣ်တလဲၤဘၣ်ဘၣ် အသ့ၣ်အီၣ်မ့ၤဒီးအံသၣ် အသ့ၣ်မၤအီၣ်တၢ်ပၢၢ်ဆၢ တမ့ၢ်မၤအီၣ်တၢ်ပၢၢ်ဆၢဒ်သိးနၤမး အသ့ၣ်န့ၣ်မၤတၢ်ပၢၢ်ဆၢ ထံကီၢ်ဒီးပှၤကလုာ်အဂီၢ်ဟ့ၣ်လီၤသး ယကတဲပျးနၤ ခီဖ့းတခိၣ်မးနပှ့ၤန့ၢ်အီၤတကဲဘၣ်. ခီဖ့းတခိၣ်န့ၣ် လၢက့ယိၤန့ၣ် စှၤလဲၣ် တခိၣ်မးဃုပီၢ်ဘျဲၣ်လီၤ UNC န့ၣ် လၢနွံပီၢ်ဘျဲၣ်လီၤ. ယူနံၣ်ဖီတစိၣ်န့ၣ် ဃိးပီၢ် နပှ့ၤတကဲ မ့ၢ်ဧါ, မ့ၢ်လီၤန့ၣ် ဆ့ကၤတဘ့ၣ်မးနပှ့ၤတကဲ, ပှၤမၤ ပှၤကဲသုး ပှၤဟ့ၣ်လီၤသးတမူန့ၣ် နၤသ့ၣ်သးအိၣ်တဖျၢၣ် ပှၤကညီသ့ၣ်သးအိၣ်တဖျၢၣ်. ပှၤအဲၣ်လီၤပှၤကမျၢၢ်ခိန့ၣ် ပှၤမၤဘူၣ်မၤဘါလဲၤဒၣ်ဝဲဂ့ၤဂ့ၤဝါဝါအဃိမ့ၢ်န့ၣ် ပှၤဟ့ၣ်ဒုးလဲၤ, ပှၤဟ့ၣ်ဒုးလဲၤဘျီန့ၣ် လၢပပှၤသုးဖိန့ၣ် အီ ကမျၢၢ်န့ၣ်မ့ၢ်လဲၤလဲၤဘၣ်ဒၣ်ဝဲ အဝဲအိၣ်ခိး အဝဲအီၣ်မ့ၤဒီးအံသၣ်နာ်က့ အယူနံၣ်ဖီတအိၣ်ဘၣ်နာ်က့ အခီၣ်ဖံးတအိၣ်ဘၣ်နာ်က့န့ၣ် ဒ်သိးကမျၢၢ်တၢ်ဘၣ်သးန့ၣ် လဲၤဘၣ်ဒၣ်ဝဲန့ၣ် အသ့ၣ်န့ၣ် ကြီဆၢန့ၢ်ကမျၢၢ် ဒ်သိးကမျၢၢ်ကအိၣ်ခူၣ်ကဘၣ်လဲၤဒၣ်ဝဲမၤဘူၣ်မၤဘါန့ၣ် အသ့ၣ်ဆိကမိၣ်ကမျၢၢ်လဲၤမ့ၢ်လဲၤမၤဘူၣ်န့ၢ်အီၤန့ၣ် ဆူၣ်တီန့ၢ်န့ၣ် အသ့ၣ်န့ၢ်ဘၣ်ဒၣ်ဝဲ, အသ့ၣ်အိၣ်ခိးန့ၢ်ကမျၢၢ် ဖဲအဲၣ်ဒိးတၢ်တနံၤန့ၣ် အဝဲပသုးမုၢ်ဒိၣ် KNLA သုးရ့ၣ် ဝဲဒၣ်လၢ သုးက့ဃု သုးရ့ၣ် 16 မ့ၢ်လၢ သုးဒ့ခံ မ့ၢ်တအိၣ်ခိးဘၣ်န့ၣ် ပှၤမၤဘူၣ်မၤဘါပှၤကမျၢၢ်န့ၣ် ကဘၣ်ဖှီၣ်တၢ်ဖှီၣ်တၢ်နး ကဘၣ်ထံၣ်တၢ်ဆူၣ်မဲာ်ကဲမဲာ်, ပမၤတၢ်ဘူၣ်န့ၣ် ကကဲထီၣ်တၢ်ဒဲးဘး, ဓမ္မန့ၣ် အဓမ္မ ကုသိုလ်န့ၣ် အကုသိုလ် အဃိမ့ၢ်န့ၣ် နကထုးအီၤလံာ်ဖိတဘ့ၣ်န့ၣ် လၢနတၢ်ကတိၤဖိန့ၣ် ယတဲနၤထီဘိလီၤ. အဝဲဒၣ် ယကထီၣ်ပၠးဒီး ဝဲဝံသးစူၤ ယကထီၣ်ပၠးသုးခိၣ်နၤဒါတၢ်ကတိၤလၢ သုးခိၣ်နၤဒါသ့ၣ်မ့ၢ် ယမိၢ်ယပၢ်သ့ၣ်တဲယၤယဲန့ၣ်လီၤ. တၢ်လၢစုနၢတဘိန့ၣ် သုးခိၣ်နၤဒါတဲဝဲနၢ်ဟူယၤ စုနၢတဘိန့ၣ် နနဲၣ်ပှၤကညီတဘိန့ၣ် ပှၤကဟဲက့ၤနဲၣ်နၤယဲၢ်ဘိ, ပမိၢ်ပပၢ်သ့ၣ်သိၣ်လိဝဲ. တၢ်လၢထိၣ်န့ၣ်ယူၤနၤတၢ်ဖးဖီန့ၣ် အဃံလီၤတဲာ်ဟီၣ်ခိၣ်ချၢ ယမိၢ်ပၢ် ယမိၢ်တဲယၤတၢ်ကတိၤဖျၢၣ် ယတိၢ်နီၣ်န့ၣ်ထီဘိလီၤ. နဆိကမိၣ်နသ့ၣ်အိၣ် နကါအိၣ် နကဆါအိၣ် နလီၢ်ခံနတရူးအိၣ်, နမၤအီၣ်စံးပှၤအံၤဒီးတရူး နမၤအီၣ်စံးပှၤအံၤဒီးပယီၤ, နကူးနကါအိၣ်နာ်က့န့ၣ် ပှၤတဲနၤတဘူၣ် ပှၤသီၣ်နၤတဘူၣ် ပှၤမၤနၤတဘူၣ် ခ့ခါအံၤယကတဲနၤ, ခ့ခါန့ၣ် တမ့ၢ်လၢ ခ့လၢညါ ပှၤဖိသၣ်ခါ တမ့ၢ်ဖိသၣ်လၢညါဘၣ် ဖိသၣ်ကထူငီၤငါ, ပှၤသးပှၢ်ဒ်သိးနၤ နမ့ၢ်တအိၣ်ဘၣ်န့ၣ် နပျဲဝဲဖိသၣ်လဲၤမၤတၢ်ပၢၢ်ဆၢနီၢ်အနံၣ် 10 န့ၣ် တဲတဂ့ၤ, တနံၣ်တအိၣ်ဘၣ်န့ၣ် ပယီၤတဂၤနဃုတဘၣ်သုးက့ဃုန့ၣ် တနံၣ်တအိၣ်ဘၣ်န့ၣ် တဲတဂ့ၤ လါသၢဘ့ၣ်လီၤ. ပှၤကညီလၢမၤအီၣ်တၢ်ပၢၢ်ဆၢဘၣ်န့ၣ် ပှၤသးပှၢ်ဘၣ်န့ၣ် ဟ့ၣ်လီၤဝဲဖိသၣ်တၢ်ပၢၢ်ဆၢန့ၣ် အဝဲဖိသၣ်ကိးဒံကိးဂၤန့ၣ် လါသၢဘ့ၣ်တအိၣ်ဘၣ် ယအါမးခါလီၤသး လါသၢဘ့ၣ်တအိၣ်ဘၣ်န့ၣ် ပယီၤလၢစခါတဖျၢၣ်တအိၣ်ဘၣ်ဘၣ်. မ့ၢ်အိၣ်န့ၣ် ကိးတဲာ်ယကိာ်ဘိ ယကစၢ်ဒီးယကစၢ်ကိးတဲာ်လီၤသး ယကစၢ်ဒီးကမၤသံလီၤသး. မ့ၢ်လီၤဘၣ်မ့ၢ်ခးပယီၤ နသုကိာ်ဘိ နသုက့ၤကိးသံ သုးခိၣ်ဒ်သိးနသုရၢၢ်န့ၣ် အီၣ်လၢဂီၤမ့ၢ်အံၣ်ဆါသုဂီၤနၢၣ် အိၣ်ဃုာ်ဟီၣ်ခိၣ်ချၢ တဲနၤရှဲရှဲလီၤဝဲန့ၣ် ခံထံၣ်တထံၣ်လီၤန့ၣ် ဝဲ ယထီၣ်ပၠးန့ၣ်လၢ NCA ဂ့ၢ်ကျိၤန့ၣ်နီၤ တၢ်ဒုးတၢ်ယၤဟဲက့ၤဟီၣ်န့ၣ် ပကဲဖိသၣ်တၢ်လီၤ ပမၤတသ့လံ ပမၤတကဲခိၣ်နၢ် ပကွၢ်လီၤထံအီၤ ပကွၢ်လီၤဖျါရှဲရှဲဒီး တၢ်ဂ့ၤတဂ့ၤ တၢ်ဘၣ်တဘၣ် တမ့ၢ်လၢပှၤသးပှၢ်ဘၣ်သိၣ်လိတဲလိအီၤတအိၣ်လၢၤဒီး တၢ်ဘၣ်တဘၣ်လီၤ ပနီၢ်ခဲဖးဘၣ်ဒီးလၢ ယဟဲတဲတခါန့ၣ် မ့ၢ်တၢ်မ့ၢ်တၢ်တီ အန့ၣ် အသုးမီၤစိရိၤသံလီၤန့ၣ် အိ ယသးဘၣ်ဒိလံ ကလီကလီဝဲဒၣ် နသီၣ်တၢ်ကတိၤဒ်သိး ဝဲတမ့ၢ်လၢယသးဆါထံၣ်သူတမ့ၢ်ဘၣ်နီၤ ယကတဲထီၣ်ထံၣ်သူတၢ်ကတိၤ ယသးဘၣ်ဒိလံ ယသးဆါလံ ယဆိးက့လံ နကဆိကမိၣ် ယပုၢ်ယဝဲၢ်သံလံ ယဆွေမျိုးသံလံ နပၢ်မိၢ်ခိၣ်သးဃံန့ၣ် ယတဲန့ၣ် တမ့ၢ်ယတဲဖိသၣ်တၢ်ဘၣ်နီၤ ကမျၢၢ်သ့ၣ် ယတဲမူလံမူလံယဲန့ၣ်လီၤနီၤ မ့ၢ်ဧါ ဝဲ ဘၣ်မ့ၢ်တဲလၢကမျၢၢ်ဟီဒ်ဘၣ်မၤမူလံ မ့ၢ်ဧါ မ့ၢ်တဲဆွေမီၤဂ့ၢ်ကျိၤဘၣ်မၤမဲာ်သၣ်ယဲမ့ၢ်ဧါ မ့ၢ်ဧါ ဘၣ်မၤယဲန့ၣ်မ့ၢ်ဧါ ဆွေမီၤ ကွၢ်ယမဲာ်မ့ၢ်ထံဆွေမီၤ တမ့ၢ်ယၤဖိသၣ်တမ့ၢ် ဖိသၣ်နာ်က့န့ၣ် တၢ်လဲၤခီဖျိအိၣ်အါန့ၢ်နၤန့ၣ် လၢပှၤယတဲထီဘိလီၤ ပှၤကမျၢၢ်မ့ၢ်သံတဂၤန့ၣ် မ့ၢ်မ့ၢ်ဒီးယသံလီၤ. ယပှၤကမျၢၢ်ဟီၣ်ခိၣ်မ့ၢ်လၢာ်တက့ၢ်န့ၣ် မ့ၢ်မ့ၢ်ဒီးယဟီၣ်ခိၣ်လၢာ်လီၤ. ယပှၤကမျၢၢ်မ့ၢ်ဘၣ်ဒိတဂၤ မ့ၢ်မ့ၢ်ယကဘၣ်ဒိလီၤ. ယပှၤသုးဖိမ့ၢ်ဘၣ်ဒိတဂၤ မ့ၢ်မ့ၢ်ယဘၣ်ဒိလီၤ. ယတၢ်ပၢၢ်ဆၢခိၣ်နၢ်မ့ၢ်ဟးဂီၤတဂၤ မ့ၢ်မ့ၢ်ဒီးယဟးဂီၤအံၤလီၤ. ယဒိသူၣ်ဒိသးကဲန့ၣ် ယဆၢထၢၣ်တၢ်မ့ၢ်တၢ်တီ ယဆၢထၢၣ်တဲလီၤတၢ် ပှၤမ့ၢ်တဲနသု ပှၤကမျၢၢ်အိၣ်ဖဲနသု နဝၤမ့ၢ်တဲနသု နသုကမၤသံ ကဲ စီၤဒၤဘိတဲဝဲဒၣ်ဝဲယၤ ယဆၢထၢၣ်တဲအါလၢကမျၢၢ်ဂီၢ် အခါန့ၣ် ယဆၢထၢၣ်တဲအါလၢကမျၢၢ်ဂီၢ် ဝၤအိၣ်ဖဲအသိးစူၤ ဝၤအိၣ်သုးက့ဃု ဝၤတဲနၤတဘူၣ်နီတဂၤဘၣ်. ပှၤမ့ၢ်တဲနၤ နမၤသံမၤဆါနဖီၣ်ဝဲညီ ယကတဲပျးနၤ ကနၣ်ဝၤသုးဖိမး တၢ်ယ့မူတၢ်ခွဲမူန့ၣ် မ့ၢ်တဲနၤန့ၣ် နဖျိးလီၤဝဲ ယၤဒူမ့ၢ်ဝံၤလီၤန့ၣ် နဟံးန့ၢ်မတၤလဲၣ် နဟ့ၣ်နကဲမတၤလဲၣ် နအီၣ်မးလဲၤကျီရၢပၢၢ်နီၣ် နအီၣ်မးလဲၤကျီပျီန့ၣ် တၢ် နအီၣ်မးမၤန့ၢ်နလဲၤကဲဘျုးန့ၢ်နဂီၢ် ယတဲထီဘိလီၤ ဖိသၣ်သုးက့ဃုကီး တၢ်ကရၢကရိကီၢ်ဖုဒဲးကဲသုးကိးဂၤလဲၣ် ပှၤကညီဒ်စီၤဆွ့မီၤအံၤ တမ့ၢ်လၢအဆၢထၢၣ်တၢ်မ့ၢ်တၢ်တီဘၣ် အကဲဒၣ် အအၢအသးအၢဆါမး အသးန့ၣ်လီၤပယီၤဆါမး ယတဲနသု ရှဲရှဲလီၤ မ့ၢ်ဧါ ဒ်သိးယတဲမးနသုမ့ၢ်တနာ်အီၤယၤဘၣ်န့ၣ် အထိးအီၤလံာ်တဘ့ၣ်အံၤ အလံာ်တဘ့ၣ် အလံာ်တဘ့ၣ်လံ ကမျၢၢ်ထံၣ်ဧါ တလိၣ်ပျးလၢၤဘၣ်နီၤ ကမျၢၢ်ထံၣ်လၢာ်လံလံာ်တဘ့ၣ်န့ၣ် တၢ် ခ့ခါအံၤ ယကတဲပျးနၤ ခ့ခါ စံးဆၢမရံယၤခ့ ကျိတဝၤခးပှၤကညီတဖျၢၣ်န့ၣ်သံတဂၤလီၤ. ကျိလၢဝၤခးပှၤကညီတဖျၢၣ်န့ၣ်သံတဂၤလီၤ ဆွ့မီၤ. တၢ်ကတိၤလၢပကတိၤတၢ်တဖျၢၣ်န့ၣ် စံးဆၢမရံယၤန့ၣ် ဟးထံကီၢ်ကိးဘ့ၣ်ဒဲး ယကတဲနၤကွၢ် ကတဲနၤကနၣ် တမ့ၢ်လၢပသူၣ်ဟ့သးဟ့ ပသူၣ်က့ၣ်သးက့ၣ်နၤတမ့ၢ်ဘၣ် ပမုၢ်လၢ်လၢနအဲၣ်လီၤပှၤ ဟဲက့ၤမၤတၢ်လၢပပှၤကလုာ်အဂီၢ် နမၤတၢ်လၢပပှၤကလုာ်အဂီၢ် အကဲဘျုးကဲဖှိၣ်တအိၣ်နီတစိၤဘၣ်. တမ့ၢ်ပတဲနၤ ပတဲနၤလၢအဂ့ၤအီၤ ပကဲအီၤဖိသၣ်တဂၤအံၤ ဖိသၣ်မးန့ၣ် ယကဲပှၤသးပှၢ် ဖိသၣ်တဂၤဟဲသိၣ်ယၤန့ၣ် အီၤယၤတဘၣ်ဘၣ် နဘၣ်က့ၤဆိကမိၣ်လိာ်သး နခိၣ်သၣ်ဃံန့ၣ်ဝါလံ နသးဒီးပှၢ်လံ အီၣ်မ့ၤဝါဝါန့ၣ် နတသ့ၣ်ညါမ့ၤဘၣ်. နကဲနကိးလီၤနမံၤလၢ KNU နမၤဟးဂီၤ KNU မ့ၢ် နမ့ၢ်ကိးလီၤသးမံၤလၢ KNDO နကမၤဟးဂီၤ KNDO မ့ၢ် နတဲလိာ်သးလၢနမၤတၢ်ပၢၢ်ဆၢ နမၤဟးဂီၤတၢ်ပၢၢ်ဆၢမ့ၢ် နတဲလိာ်သးလၢနမၤ BGF တၢ်မၤဒီး နမၤဟးဂီၤ BGF မ့ၢ် နတဲလၢ တၢ် ယအဲၣ်ဒိးတဲ BGF မးန့ၣ် လူၤခးသံပယီၤ BGF မးန့ၣ် လဲၤခးကီၢ်သူလ့ၤ BGF မးန့ၣ် လဲၤခးသုးက့ယဲၢ် လဲၤခးသုးက့တၢ လဲၤခးသုးက့ဃုမးန့ၣ် အမးတထုးအီၤလံာ်ဒ်သိးနၤဘၣ် မၤ မ့ၢ်ဧါ နကွဲးလံာ်လၢ မ့ၢ်ဧါ ယကယါနၤ မ့ၢ်ဧါ သုးက့ဃုအဝဲဒၣ် ယတဲနၤထီဘိလီၤ ယဖးလီၤလၢတၢ်ဒုးတၢ်ယၤအကျါ ယဖးလီၤလၢကျိချံပှၤသၣ်ယါ ယမ့ၢ်သံန့ၣ် ယသံလၢယအ့ၣ်ကွဲးကနၣ်ခါလံ အဃိမ့ၢ်န့ၣ် ယတသံဘၣ်န့ၣ် ဖဲယအိၣ်မူဒံးခါန့ၣ် လၢယကမျၢၢ်ဂီၢ် ဒ်သိးလၢ ယကမျၢၢ်ဂီၢ်န့ၣ် ယတသ့လံာ်သဲလဲၢ်ဘၣ်နာ်က့န့ၣ် ယတသ့တၢ်ကူၣ်ပီညါဘၣ်နာ်က့န့ၣ် လၢကမျၢၢ်ဂီၢ် လၢကမျၢၢ်ဂီၢ်န့ၣ် ကကဲဘျုးကၢ်လဲၣ်, လၢကမျၢၢ်ဂီၢ်န့ၣ် ကမျၢၢ်ကအါကိးဝဲယၤကၢ်လဲၣ်, လၢကမျၢၢ်ဂီၢ်န့ၣ် ယကမၤန့ၢ်အဂီၢ် လၢအတၢ်ဘၣ်သးန့ၣ် ယကမၤန့ၢ်အဂီၢ်ကၢ်လဲၣ်, ယဆိကမိၣ်လၢယသးပူၤ ယဂုာ်ကျဲးစၢးန့ၣ်လၢကမျၢၢ်ဂီၢ်, ယကဂုာ်ကျဲးစၢးလဲၣ် ယပှံၢ်ထီၣ်တၢ်ဒ်ဒီး မ့ၢ်ဆွ့မီၤအီၤ ဟဲစဲးဖိကိးမုၢ်နံၤကိးမုၢ်နံၤ စဲးဖိ ယမ့ၢ်တဲဆွ့မီၤဂ့ၢ်ကျိၤ ဟဲစဲးဖိတဂ့ၤနီၤ, စဲးဖိမးမးလံ ဝံသးစူၤစဲးဖိတဂ့ၤ ယတဲပှၤကညီတၢ်ကတိၤ ကနၣ်ပှၤကညီဘၣ်ကျၢၤ, ယပျၢ်တၢ်ကစီၣ်သုထံၣ်ဧါ, ယကယါလၢဃုာ်ဒီးနသုနီၤ အိၣ်ဆူၣ်လါစဲးမွဲ အိၣ်ဆူၣ်လါစဲး ဒီးပၢၤလါစဲးမွဲ, ခူၣ်သွဲၣ်ထီကဲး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 နီၤ, အဝဲဒၣ် ယတဲပှၤကဆိကမိၣ်ပူၤ ပှၤတဂၤတဲအီၤဘံတဂၤလၢတဲအီၤဒိၣ်တဂၤလၢမ့ၢ်လီၤ မဲာ်သၣ်အိၣ်ဟ့ယုၢ်ဒီး တမ့ၢ်လၢသူၣ်က့ၣ်သးက့ၣ်သူၣ်ဆါသးဆါတမ့ၢ်ဘၣ်နီၤ, ပတဲခိၣ်နၢ်မံၤ ယတဲထီဘိလီၤ ခိၣ်နၢ်အမ့ၢ်ဂ့ၤန့ၣ် ကဖိသၣ်သ့ၣ်တဲအါဒီးအသ့ ကမျၢၢ်သ့ၣ်တဲအါဒီးအသ့ ပကဲန့ၣ်ကဲသုးမး နမၤတၢ်ပၢၢ်ဆၢန့ၣ် နတမၤလၢထံကီၢ်ဒီးပှၤကလုာ်အဂီၢ် နတမၤန့ၢ်လၢဝဲကၠီၤဒုဂီၢ်ဒ်လဲၣ်, နဟဲက့ၤမၤဟးဂီၤပတၢ်ဆဲးတၢ်လၤ နမၤဟဲက့ၤမၤဟးဂီၤပတၢ်ဃံတၢ်လၤ နဟဲက့ၤမၤဟးဂီၤပှၤကညီတၢ်ပၢၢ်ဆၢ နဟဲက့ၤမၤဟးဂီၤ ပှၤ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  ပှၤကညီန့ၣ်ဒီး အဝဲဒီပုၢ်ဝဲၢ်ဆှၢလီၤသးမ့ၢ်ဧါ, မ့ၢ်ဧါ, ယမ့ၢ်ယလွံၢ်လဲၣ်န့ၣ် အဝဲကဲဒၣ် စဲးဖိဒီယုၢ်ဒံး အဃိမ့ၢ်န့ၣ် ယဆိကမိၣ်ယအိၣ်ခိးကွၢ်လၢ်လဲၣ်နီၤ ယလီၤမၢ်တသီခံသီန့ၣ် ယအိၣ်ခိးကွၢ်လၢ်နကျဲ အဃိမ့ၢ်န့ၣ် ပျီလိလဲၤ ပျီလဲၤ ဟိုတဲ မင်္ဂလာပါ မင်္ဂလာပါနီၤ အဃိမ့ၢ်န့ၣ် အဝဲဖါတံၢ်ဆွ့မီၤ န NCA န့ၣ် နဆိကမိၣ်န့ၣ် ယတဲနၤ NCA န့ၣ် ဟးဂီၤလံ ပှၤမၤဟးဂီၤ NCA န့ၣ် နသုးမီၤစိရိၤလီၤ. ကနဲအစံယၤမးဝဲတလဲၤခးလၢာ်န့ၣ် ကနဲအပှၤကလုာ်ဒီးအပှၤကလုာ်မးတလဲၤခးက့ၤထီဒါကဒီးန့ၣ် တမ့ၢ်ဝဲပကဲအပှၤကလုာ်န့ၣ် ပက့ၤက့ၤထီဒါန့ၣ် ပက့ၤမၤသံအီၤန့ၣ် မ့ၢ်ပတၢ်ကမၣ် ဆိကမိၣ်လီၤမ့ၢ်ထံ အီၣ်မ့ၤဝါဝါ နအီၣ်မ့ၤယမဲာ်ညါနာ်က့န့ၣ် နအံၣ်ဆါလီၤတလၢဝံၤလၢလံနဟိဧါ, ဆ့ဆ့လီၤ, တမ့ၢ်အိၣ်နဟုဖၢပူၤဘၣ်. ခိၣ်နၢ်ဒ်သိးရွှေမော် ပတလီၤကီဘၣ်ဘၣ်, ခဲမုၢ်တနံၤန့ၣ် ပဒီပုၢ်ဝဲၢ် ကီၢ်ပူၤကီၢ်ချၢကိးဒံကိးဂၤဒဲး ပုၢ်ဝဲၢ်နီၢ်ကၠီသရၣ်သမါ ဖံဖုမုၢ်ဂၤ ဖါတံၢ်တၢ်ကရၢကရိကိးဖုဒဲး, တၢ်မ့ၢ်ကဲထီၣ်သးတမံၤတမံၤန့ၣ် ဘၣ်အဲၣ်ထွဲလိာ်သး ဘၣ်လူၤလိာ်သး ဘၣ်လူၤပိာ်ထွဲလိာ်သး ဘၣ်လူၤတဲကျၢၤလိာ်သး ဘၣ်လူၤဘှီဘှီ ဘၣ်လီၤ တၢ်ကမၣ်မ့ၢ်အိၣ်န့ၣ် ဃံဝံသးစူၤလိာ်သး, မ့ၢ်လၢခိၣ်နၢ်မၤမ့ၢ်တဘၣ်န့ၣ် ပကဘၣ်လူၤမ့ၢ်ဘူး လူၤမ့ၢ်ဃူ လူၤမ့ၢ်ဒူ ကိးဖုဒဲး ဖိဒံဖိသၣ်ဒီးကမျၢၢ် အန့ၣ်မး ခိၣ်နၢ်ဒ်သိးရွှေမော် ပတလီၤကီဘၣ် ဘၣ်သးထံၣ်ဘၣ် ပတလိၣ်ဘၣ်ဘၣ်, ရှဲရှဲလီၤ. ယကတဲလၢပှိၢ် ယကတဲလၢပှၤကညီပှဲၤန့ၣ်လီၤ. စဲးဖိဒီယုၢ်ယသးဘၣ်ဒိနီၤ ဝံသးစူၤနၤ. ယတဲပှၤကညီတၢ်ကတိၤပှဲၤန့ၣ်လီၤနီၤ ယမလီၤသးလၢဖျၢၣ်နီၤ ပ့ၢ်န့ၣ် အဝဲဒၣ်ထီၣ်ဖုဝဲလၢဖျၢၣ်ဘၣ်နၤလၢတယါန့ၣ် ယမလီၤလၢ အဝဲဒၣ် ဝံသးစူၤနီၤ ဒီပုၢ်ဝဲၢ်ပှၤကညီနီၤ ယကတဲဒၣ်လၢပှိၢ်နီၤ အိၣ်ဆူၣ်လါစၢ်န့ၣ် ယမလီၤသးလၢဖျၢၣ်နီၤ ပ့ၢ်န့ၣ် အဝဲဒၣ် 2021 လၢ လါဘဲ 10 မ့ၢ်ဧါ 29 သီက့ၤဂၤ အဝဲဒၣ် ရွှေမော် ထီၣ်ထီလါလဘဲ အဝဲထီၣ်အီၤလၢနီၤ 2021 လၢ လါဘဲ 10 အသီ 20 KNU ကရင်အမျိုးသားအစည်းအရုံး ဒူပလၢခယဲန့ၣ် အဝဲဒၣ် ဝဲနံကၠီ အဝဲဒၣ် အသးဘၣ်ထဲး အသးဂၤဂူာ် အသးဘၣ်စီ လါလဘဲ အဝဲထီၣ်ဒီးဝဲဒၣ် မြန်မာ အဝဲဒၣ် 2021 လၢ လါဘဲ 10 အသီ 20 န့ၣ် မြန်မာတပ်မတော် န့ၣ် အဝဲဒၣ် သီပယီၤ န့ၣ် အဝဲဒၣ် တပ်ရင်းအမှတ် တပ်ရင်းအမှတ် နီၤ 284 နီၤ 283 နီၤ အဝဲဒၣ် ယမလီၤသး 28 ဒီး 3 တပ်ရင်းမှူး အဝဲဒၣ် တပ်ရင်းမှူး နီၤ မွဲသီခိ ပံၣ်လၢဂၤ ယအဲၣ်ဝဲ ဒုတိယဗိုလ်မှူးကြီး ဒီး အဝဲဒၣ် အနနံၣ် သီခိဒူ လၢဂၤ မ့ၢ်ဝဲဒၣ်လၢ သံဝေထိုးနဲ့အတူ အရာရှိအရာခံရှိသည် ဒီး အဝဲဒၣ်သီခိဖးဒူဒီး အဖျဲးသဲး နွဲဂၤနီၤန့ၣ် ခုနစ်ဦး ဒီး ပစ်ခတ်တိုက်ခိုက်ခံရ၍ ကျဆုံးရကြောင်း သတင်းရရှိသည် ဒီး ဤသတင်းသည် အဝဲဒၣ် ဦးလှစော စစ်မှန်ချမ်းမြေ့ အဝဲဒၣ်ယမလီၤဟီ အဝဲဒၣ်အဝဲကံၤလၢဘံနီၣ်သိး နသုသံယါနသုပိာ်ဘၣ်လီၤ လၢနီၣ်သံ ဝံသးစၢၤ ယလဲၤသံလဲၤဝါ ယလဲၤထီၣ်ဝါ ယလဲၤထီၣ်ဝါစူၤဝါ ယကျံၤစူၤဒ့စၢၤအဂီၢ်နီၤ ဘ့သိးစၢၤနါမသံဘ့သိး ယဂဲၤလီၤဆၢမွဲ ဘ့သိးခမျၢၢ်ဘၣ်ကနီၤနီၤသံ လၢသံယါဘၣ်ခမျၢၢ်လၢနီၤနီၤသံ လၢဂၢၢ်ဘၣ်ဘၣ်ခမျၢၢ်ဘၣ်ကနီၤနီၤသံ လၢဒါဘၣ်ဘၣ် မွဲယလဲၤသံလဲၤယလဲၤဂၤမွဲနီၤ ဆလၢမၤဟးအဲၣ်လီၤစၢၤဟဲအဲၣ်ထံၣ်ခီနီၤ ဘၣ်လိၣ်သံလဲဟီ ယမလီၤသးနီၤထံဒီး အခူကၠိနီၤ ဖွဲ့ရာသတင်းဖြစ်သည် ဒီး ပစ်ခတ်တိုက်ခိုက်ရသောနေရာသည် ဒီး အဝဲဒၣ်ဆဒိးဆယါကဲထီၣ်အခူကၠိအလီၢ်နီၤဒီး KNU နှင့် တပ်မတော် ဒီး အဝဲဒၣ်သီခိ သီ KNU နှင့် တပ်မတော် နှင့် နှစ်ဖက်တပ်များ ဒီး အဝဲနံၤခီၣ်လါခီၣ်ဆဒိးကဲထီၣ်ဒီး အဝဲဒၣ် လမ်းလွန်ပသာ သွားလာလှုပ်ရှားသော လမ်း ကၠဲထီၣ်ကၠဲလီၤပသာ အဝဲဒၣ် နေရာဒေသဖြစ်သည် အဝဲဒၣ်ဆလီၤလၢအသံဆလီၤမွဲ KNU နှင့် အစိုးရတပ်မတော်တို့သည် ဒီး ပစ်ခတ်တိုက်ခိုက်မှု မပြုကြရ ဒီး အဝဲဒၣ်လီၤဝဲဒၣ်ဆဒိးဆယါဒီး KNU ဒီးသီပယီၤနီၤ ဘၣ်ခးသးအိၣ်ဒီး NCA ဒီး လက်မှတ်ရေးထိုးခဲ့သော ဒီး အဖွဲ့အစည်းအရုံးများဖြစ်သည် ဒီး အဝဲဒၣ်လၢ NCA လၢလဘဲယိၤ အဝဲထိးထါဝဲလၢနီၤ ဘၣ်ဒီးဆဒိးဆယါအိၣ်လၢအ့န့ၣ် အသံမၤဆစုစဘၣ်ဒီး ဤကဲ့သို့ ပစ်ခတ်တိုက်ခိုက်ခြင်းများ မဖြစ်သင့်ဘဲ ဖြစ်ပေါ်လာပြီး ဒီး သေကြေသွားခဲ့ကြသည်များနှင့် အဝဲဒၣ်ယမလီၤသးဆၢလၢ အဝဲဒၣ်ဆဒိးဆယါကဲအီၤဒီးလၢ အခါယိၤနီၤ ဆဒိးဆယါကဲအီၤယီၤလီၤဝဲဒၣ် ယမလီၤဘၣ်သး မော်ကျော်ရွှေမော် မော်ကျော်ရွှေမော် နပပၢ်မ့ၢ်အီၤလဲၤမၤလူန့ၣ် ဘံနီၣ်သိးန့ၣ် ယမလီၤဖဲန့ၣ် ယမထီၣ်ပျၢ်န့ၣ်စခါ ယထီၣ်ဖုဝဲဒၣ်လၢဖျၢၣ်လၢကဲ ယကတီၤအါဆၢနီၤ န့ၣ်ယလီၤလၢစီၤနီၤ ယမလီၤဟီ ယအီဝဲမံၤဒ်အံၤဟီ နနံၤအိၣ် အဝဲဒၣ်ယမလီၤသး ဆၢလၢ NCA နီၤ နမ့ၢ်နနာ်သ့ဧါ ထံခီၣ်လဘဲလဘဲဆမၤဆစုစဘၣ်နီၤ ရွှေမော် ယမလီၤဝဲဒၣ် သီၣ်သ့ၣ်နွဲဂၤယိာ် နသးလီၤမီဘၣ် သီၣ်ကဲဃု တၢ်ယဲ ဟသီၣ်ကဲ 16 အဝဲဒၣ်ဟသီၣ်ကဲအနၢနံၣ် ခးဝဲဒၣ်ပယီၤနွဲဂၤယိာ် သံဝဲဒၣ်ဒီးသီၣ်ခူလၢဂၤ နံၤဝဲဒၣ်သ့ၣ်နၤအထီၣ်နီၤသီၣ်ခူအဖုလံၤခူဒီးစဲလၢဖျၢ နသးလီၤမီဘၣ် နလံၤအီက့ၤဆလၢဖျီၣ်နၤဝဲ နလံၤအီက့ၤဖီၣ်လဲၣ် နလံာ်အီက့ၤဝဲဒၣ်လၢ ဖုကၠီနံၤအိၣ်, နလံာ်အီက့ၤလၢသီခူဖးဒိၣ် ဖုကၠီနံၤအိၣ်, ဖုကၠီနံၤခီလၢသ့ယါဆၢနီၤ မ့ၢ်နလံာ်အီလ့အီလီၢ်, နအီလ့အီလီၢ်ထီၣ်ဝဲ ကမျၢၢ်ဂီၤခူလၢပှဲၤလၢပှီၤယီၤမ့ၢ်ဧါ, နလံာ်အီလ့အီလီၢ်ကမျၢၢ်ဂီၤခူ, နလံာ်အီလ့ကမျၢၢ်, နလံာ်အီလ့အီလီၢ်ကမျၢၢ်ဒီးဂီၤခူလၢပှဲၤ နမၤသံမၤဆါကမျၢၢ်လၢပှဲၤ, လၢနီၢ်သံ နလံာ်အီလ့အီလီၢ်ဒီးလၢသီခူဖုကၠီနံၤ, ဖုကၠီနံၤလၢသ့ယါဘၣ်, ဖုကၠီနံၤအီမၢထဲးဖျီၣ်လၢ သီကဲ, သီကဲအဒူထီၣ်ပှဲၤလဲၣ် ဘိၣ်စၢ်မံန့ၣ် မ့ၢ်ဝဲဒၣ်မူထူစ့ဖိအဝဲၢ်ကၠီ မ့ၢ် အဝဲၢ်ကၠီအဖုဂၤန့ၣ်, အဲၣ်ဝဲနီၤ နလံာ်အီက့ၤန့ၣ် နထဲးဖျီၣ်ဝဲဒၣ်ပယီၤ, ကဲ ပယီၤလၢဂဲအီက့ၤအီၤ နအီက့ၤဖဲပယီၤ, နလီၤလၢနအဲၣ်လီၤစၢၤ, နလီၤလၢနကဲဖျၢၣ်, နလီၤလၢနမၤဖျၢၣ်ကလၢာ်, ကိးလါဘဲအခါနီၤ ဆဲးဂဲဖျီၣ်န့ၣ် ပဆီၣ်ဒ့အလီၢ်, ပဆီၣ်လၢပၢ်နသုးဆၢနီၤလဲၣ်, နမၤအီၤနနီၢ်ကဆါစံးဘှါယံၤလီၤ, နသုးထီၣ်စံးဘှါယံၤလီၤ ယမလီၤနၤ, ဆူနၤအံၤထံၣ်ဆွေမီၤ, ယကဲဖုဒံပျံလၢဂၤ ယသ့ယါဆၢပပၢၢ်နီၤနၢၤလၢဂၤယိာ် နဃူဃူအွးအွး နယီဆါယီၤ, ဆၢလၢဝံပာ်နီၤလၢပျီဖျၢၣ်အပျီန့ၣ်လီၤ, အဲၣ်ဂိၣ်နီၤ ယမလီၤဝဲဒၣ် ပယီၤသံဘၣ်နသးလၢမီဘၣ်နီၤ, သ့ၣ်နၤ နအီက့ၤနလံၤဧါ, သ့ၣ်နၤခီနထဲးဖျီၣ်ဝဲယီၤ, အဲၣ်ဂိၣ်ခီနသးလၢမီဖျၢၣ်ဘၣ် နထီၣ်ဘျီလဲၣ်, ထိ နလံာ်ထီၣ်ဆိအိကူဝဲဒၣ်လၢ လူၢ်ပျဲၢ်, ဆၢလၢလူၢ်ပျဲၢ်နီၤ လၢဖျၢၣ်ဖျၢၣ်ကူဆၢနီၤလဲၣ်န့ၣ် ယသ့ၣ်ညါန့ၣ်, လၢလူၢ်ပျဲၢ်နလံာ်လၢဘၢဘၣ် ဆၢအီမၢဖျၢၣ်လံာ်သၢန့ၣ်, ကဲ, ဖျၢၣ်အီမၢနလံာ်သၢန့ၣ် နလံာ်ထီၣ်ဆိအိကူတနီၤ, KNU, KNLA, KNO, PC, BGF အကလွဲသ့ၣ် ပၢလၢပီမ့ၢ်ဧါ, လၢဖျၢၣ်မံယါနီၤ ဖျၢၣ်ဆိမါစချဲနီၤမ့ၢ်ဧါ, ခူနၤဒူဖဲန့ၣ်အိၣ်ဒၣ်, ဖျၢၣ်လီၤန့ၣ် ဘၣ်ဆၣ်လၢ NCA လၢလၢဘၣ်ထီၣ်လၢခံ, မၤသးလၢခံ, ဖျၢၣ်လီၤန့ၣ်ဟီ, နလၢဆူၣ်နၤဝဲအယိာ်နထဲးထီၣ်ဝဲဒၣ်လၢလၢဘၣ်, နံၣ်ထိနံၣ်ဆံလၢလၢဘ့လၢဆံ, အသီနံၣ်ဆံနီၤ နံၣ်ထိနံၣ်ဆံလၢန့ၣ်, နထီၣ်လၢလၢဘ့ၣ်ယိာ်လၢဂၤယိာ် ယမၤဆူၣ်န့ၣ်, လၢနီၢ်သံ ပယီၤသ့ၣ်နွဲဂၤယိာ် နသးလၢမီဘၣ်နထီၣ်လၢလၢဘ့ၣ်ယိာ်, နသးဘၣ်စီ, နသးဘၣ်ဂီၢ်, နမ့ၢ်ထံၣ်ဘၣ်လီၤ, နထုးဘၣ်, OK, နသးဘၣ်စီ ယမၤကၢ်န့ၣ်, ဆၢနွဲဂၤယိာ် နသးဘၣ်စီနီၤ မွဲနဖူနမါ, မွဲနဖူနဝဲ နဆွေနမျိုး နမူနဖး မွဲ ဘၣ်နီၤလၢနသးဘၣ်စီ, ကဲ, ပယီၤနွဲဂၤယိာ် အဝဲသ့ၣ်မုၢ်နံၤနီၤ မုၢ်ဆၢနီၤလဲၣ်, မွဲဝဲဒၣ်ဝီၢ်ထွဲမုၢ်နံၤ, ပယီၤကိးဝဲဒၣ်သဒ့ကၠိ, စီၤကိးဝဲဒၣ်ဝီၢ်ထွဲ, ဆၢလၢသဒ့ကၠိဝီၢ်ထွဲမုၢ်နံၤနီၤ မွဲဝဲဒၣ်ဆၢထီဖၠး, မွဲဝဲဒၣ်ဆၢမၤဘၢမၤထီ, မွဲဝဲဒၣ်ဆၢ အိၣ်ဃူအိၣ်ဃီၤမုၢ်နံၤ, မွဲဝဲဒၣ်ဆၢဆူၣ်ဆၢစိၤမုၢ်နံၤ, မွဲဝဲဒၣ် ဆၢနီၣ်ဝီၢ်လၢသဘဲပၢၢ်ဆၢဝီၢ်ထွဲ, ဆၢမၤဘၢသီခါဒီးကဲဝီၢ် ခမျၢၢ်ဒီးလံာ်မၤဘၢမၤထီလၢဖၠး, မွဲမုၢ်နံၤ, ဖျၢၣ်လံာ်ဝဲဒၣ် ဖျၢၣ်မၤဘၢဝဲဒၣ်, လၢဟီၣ်ဖျၢၣ်ခီဒီး အဲၣ်လီၤဘၣ်စၢၤအခူကၠိ, အဲၣ်လီၤဘၣ်ဝဲဖျၢၣ်ဒူဒူအခူကၠိနီၤ, အိၣ်ခိးဝဲဒၣ်က့, အိၣ်ခိးဝဲဒၣ်လူၤဆိယ့, ပယီၤကိးဝဲဒၣ်က့ အိၣ်ခိးဝဲဒၣ်နီၤ ဘ့သိးခမျၢၢ်လံာ်ထီကၠီလံာ်ထီဖၠး, ဘ့သိးပယီၤဂဲၤမၤပၢပီစဲးစီၤအဖျၢၣ်ခမျၢၢ် ဘ့သိးလၢသံဘၣ်နီၤ, အသံအဲၣ်လီၤစၢၤဘၣ်လၢအဲၣ်လီၤစၢၤဘၣ်နီၤ တီၢ်အသံလံာ်မၤပၢပီခမျၢၢ်ဟီ ဟီၣ်ဖျၢၣ်နီၤ, အဝဲအိၣ်ခိးကးကွဲးဝံၤခမျၢၢ်, အဝဲဂဲၤဒီးကး ကးလၢခူနီၤ ဖျၢၣ်မနံၤပၢ်နွဲဂၤ, ကဲ အမှန်တရားပြောရင် များများပြော အားမနာနဲ့နဲ့ ထောက်ခံတယ် အားပေးတယ် ဟုတ်ကဲ့ပါ အခူကၠိနီၤ, ဆၢနွဲဂၤယိာ်, မွဲဒၣ်မၤဘၢအဝဲဒီးပယီၤဆိကမိၣ်ဝဲဒၣ်ဒီး အဝဲဒၣ်ဟီၣ်ဖျၢၣ်လၢအိၣ်ခိးက့ဘၣ် ဟီၣ်ဖျၢၣ်လံာ်ထီဖၠး, မွဲယၤ, စီၤယီၤထံၣ်မ့ၢ်ယခရံာ်စၢ်ဘ့ လၢဂၤလၢနဲၣ်အီၤဖၠးသၣ်ဖၠးသၣ်နီၤ မွဲဝဲဝီၢ်ထွဲနီၤ ဆၢမၤဘၢမၤထီ မွဲမုၢ်နံၤဒူမုၢ်နံၤသီၣ်န့ၣ် ဆၢဆိဆၢစိၤမုၢ်နံၤန့ၣ် မွဲယၤ, ဖျၢၣ်လံာ်ဒံးမွဲယၤ, ဘ့သိး ဖျၢၣ်ဂဲၤမၤဂၤဝဲဟစၢၤလၢနံၤယါ ဖျၢၣ်ဂဲၤမၤဂၤဝဲဝဲဒၣ် ဟးခမျၢၢ် ဖျၢၣ်ဂဲၤမၤဆူးမၤဆါခမျၢၢ်လၢသ့ၣ်ညါသိး ဟးသီၣ်ဖျၢၣ်ဝဲအိၣ်ခိးဖဲဧါ, အိၣ်ခိးပဒီးဖဲဧါ, န့ၣ်, အခူကၠိနီၤ လၢနၢၤလီၤခီနသးလီၤမီ နသးလီၤမီနီၤ လၢပယီၤခီဂဲၤဂဲၤနီၤ, ဟးဝဲဒၣ်ဟးခးမွဲယၤ, ဘ့သိးခမျၢၢ်လၢဘါထူးဘါထဲး ခမျၢၢ်လၢဘါဆူးဘါဆါနီၤ အိၣ်ပမးဟးသီၣ်အ့လၢအိၣ်ခိးဝဲဆၢလၢနံၤနီၤ ခမျၢၢ်ဒၣ်တဒ်ထီဖၠးဒ်, လံာ်မၤဆၢဘၢမနံၤနၤဆၢဒဲးဘး, မွဲယၤ, အခူကၠိနီၤ နထီၣ်အီၤလဲၣ်, ဆၢဖျၢၣ်မနံၤသ့ၣ်နွဲဂၤနထီၣ်အီၤလဲၣ်, နပပၢ်မ့ၢ်အီၤလဲၣ်, ဒ်ထီၣ်အီၤလဲၣ် လၢနၢၤလၢဂၤနလံာ်ထီၣ်အီၤလဲၣ်, ခုစစ်မှာ မြန်မာတပ်တွေ ဝံၤဟီ ယထီဘျီနလဲဟီ, အဲၣ်ဂိၣ်နီၤ ယမလီၤဘျီန့ၣ်, ဆၢလၢ ဝဲဒၣ်နမူခိၣ်နီၤ, ယမထဲလီၤဝဲဒၣ်အနီၤ, မုၢ်နံၤဒူမုၢ်နံၤသီမုၢ်နံၤ ဖျၢၣ်အိၣ်ခိးဖျၢၣ်ခးလီၤ ဂဲၤခးဖျၢၣ်ဂီၢ် ဂဲၤဒီးကးဖျၢၣ်ခးဝဲ ဝဲသ့ၣ်မွဲဧါ, ကဲ, ဆၢလၢဆၢဒီးဆၢယါအကျါနီၤ ယမလီၤယါန့ၣ် ယလဲၤထီၣ်ဝဲဆၢဒီးနီၤ ဖဲဘၣ်သံဆၢဒီးအဂၤစူၤယသံယါ, ယအိၣ်သီးကဲၤခုၣ် ယူယမ့ၢ်ထံၣ်ရွှေမော်, နခူကွံာ်ကွၢ်ယီၤ, ကဲ ဆၢလၢဆၢဒီးဆၢယါကျါ ထံခီလၢၤဘၢလၢၤဘၢဂ့ၤ, အ့သ့ၣ်ထနီ ဖျၢၣ်ဘါခၢထနီမ့ၢ် အသံပယီၤဘၣ်ဂဲၤထီၣ် ဆၢဒီး အသံထဲးဆူထဲးဆူနံၤ ထဲးဆူထဲးဆူလၢနံၤဝဲအိၣ်ထီၣ်, ဖျၢၣ်ခၢဘၢသီ ဖျၢၣ်ခၢဘၢလၢခၢဘၢ နၢ်အုကဲအီၤ မံၤအီစးလီၤမ့ၢ်ယါ, ကဲထီၣ်ဝဲမံၤအီစးနီၤ ပယီၤကိးဝဲမံၤအီစး အ့မ့ၢ်ဟဲအ့လီၤလၢဖျၢၣ်နီၤ ကဲထီၣ်ဝဲဒၣ် ဆၢနီၤလဲၣ်ဝဲ အ့ဝဲသံလၢပယီၤယံၤလီၤန့ၣ် ကဲထီၣ်ဝဲဂီၤခူဆါ ဂီၤခူလၢဂ့ၤယါ ကဲထီၣ်ဂီၤခူဆါဘ့ၣ်သိး ဂီၤခူမုၢ်ဂ့ၤယါဒီး အခုစူၣ်နီၤ နဆိကမိၣ်ယံၤ မ့ၢ်ယဂဲၤသိးဆဲးယီၤအသၣ်ဒီးအဂီၢ်ဒီးအလၣ် နသံယါလီၤ, ဆၢသၣ်နီၤ မ့ၢ်နမၤကလၢာ် ဆၢဂီၢ်နီၤ မ့ၢ်ဝဲဒၣ်ယပျါလီၤဝဲဒၣ်ယသးဒံး, မ့ၢ်ယါ ဖဲအလၣ်ဒီး ယခမျၢၢ် မ့ၢ်ယါ ယလူၢ်ကူၣ်မ့ၢ်မ့ၢ် ယအီအလါခါမ့ၢ် ယဘါသးမ့ၢ်ဒူမ့ၢ် ယဆၢထၢခမျၢၢ် ယလဲၤသံလၢဒ်ဘ့ၣ်သိးခမျၢၢ်အဂီၢ်နီၤ ယမၤဘူၣ်ကမၤဆၢခမျၢၢ်ဘ့ၣ်သိး မသံဆၢနီၤလဲၣ် ဒ်စ့ၢ်အဂီၢ် ဘ့ၣ်သိးခမျၢၢ်အဂီၢ် ယမၤဘူၣ်မသံပသံလဲၣ် သီဖျၢၣ်ယမၤဘူၣ်ပသံလဲၣ် ခမျၢၢ်မၤအါကိးဝဲယပသံလဲၣ်နီၤ ယကျံစုၣ်ယမၤဘ့ၣ်နီၤသိး လၢနလၢ သ့ၣ်ဒဲးဒီးဖုခွါ သ့ၣ်ဒဲးဖုခွါပၢ်န့ၣ် သ့ၣ်ဒဲးမွဲ သ့ၣ်ဒဲးလၢသ့ၣ်ဒဲး အခုစူၣ်နီၤ အဝဲဒၣ်မုၢ်နံၤဒူမုၢ်နံၤသီၣ်နီၤ အခမျၢၢ်လံၤထီၣ်ဝဲဃု မီမီလၢ်လၢ်နီၤ ခမျၢၢ်လံၤမၤဘၢနီၤ ဆူတဝံၣ်ဟဲသီဖျၢၣ် ကဲ ယကဲသံဒီး မ့ၢ်လဲၤကဲကဲလဲၤကဲကဲသံယါ ယလီၤ အခုစူၣ်နီၤ လၢမွဲဝဲဒၣ်ဟဆွေမျိုးလၢဒုး နမၤအိၣ်ဘ့ၣ်သိးယမလီၤဒီး ဆၢဒီးဆၢယါသ့နီၤ အယိာ်နလံၤ နထီၣ်ဘျီ နအီယါဘျီ ခသီလဲၣ်ဟီ အီမးဖျၢၣ်အူဝဲဖံပသးဒီး မ့ၢ်ဂဲၤဖူန့ၣ် သီဖျၢၣ်န့ၣ် မ့ၢ်ဂဲၤဖူန့ၣ်ပယီၤန့ၣ် မ့ၢ်ဂဲၤဖူန့ၣ်အကၠိ တမၤခူပူၤစံကွဲး ဖီၣ်အဲၣ်ဘလူးလဲၤ သရ့ တဲန့ၣ်လဲၣ် ဘာမှမဖြစ်တော့ဘူးနော် ပူၤစံကွဲး ဘာမှမဖြစ်ဘူး အဆင်ပြေပြီနော် အဆင်ပြေပြီ ဘာမှမဟုတ်တော့ဘူးနော် တစ်မျိုးမထင်နဲ့ မနေ့က ဖြေရှင်းပြီးပြီလေ မနေ့က တင်ပေးပြီးပြီလေ မဟုတ်မလား တစ်ယောက်နဲ့တစ်ယောက် နားလည်မှုလွဲသွားလို့ တစ်ယောက်နဲ့တစ်ယောက်ဆို ကျွန်တော်တို့ ဒီအခုချိန်မှာ သွေးကွဲစကားလာနေတဲ့အချိန်မှာ ကျွန်တော်တို့ ဘာမှ အာရုံစူးစိုက်မှု မလုပ်နဲ့ ဘယ်မှ သူများစကား နားမထောင်မနေနဲ့ ဘယ်သူပဲ သွေးခွဲခွဲ ကိုယ်က မသွေးခွဲ သွေးမခွဲဖို့ အဓိကနော် တချို့က ဒါပေမဲ့ တစ်ယောက်နဲ့တစ်ယောက်ဆိုတော့ အကြိုက်မတူကြဘူးနော် လၢနီၢ်ဒ်ယမလီၤသးလၢဖျၢၣ် ယဝဲ ယမ့ၢ်လီၤဝဲမလံၤထီၣ်န့ၣ် ယအီယါဟီ ခမျၢၢ်လဲၣ် ယမ့ၢ်ဂဲၤလီၤဝဲဒၣ်တဂၤလဲၣ်ဒုးဒီး အဝဲယမ့ၢ်ဂဲၤလီၤရွှေမော် နဂဲၤအီက့ၤဖျၢၣ်အကၠိလၢနံၤယါနီၤ ဖျၢၣ်အကၠိနီၤ အီက့ၤနံၤ အိၣ်ဝဲဒၣ်သးသီၣ်နံၤလံၤသးသီၣ်နၢ်အုနၢ်ဖံဧါ အသံဂဲၤဖူနံၤလၢကဲဝဲ ဖျၢၣ်ခွဲးအီၤလၢကါဖျၢၣ် ဖျၢၣ်ဃုာ်ဝဲဒီးကါလီၤဆ့ ကဲ ဖျၢၣ်မနံၤမ့ၢ်သနၢၣ်နီၤ ပယီၤလၢပၢ်ယီၤ အဝဲဃုာ်တၢ်ဝဲဖျၢၣ်အိၣ် အဝဲဂူအိၣ်ဂူလဲဝဲ ဝံပာ်နီၤလၢပျီဖျၢၣ်ဝဲ အဝဲပျီ အဝဲမၤသံခမျၢၢ် ဒွဲခမျၢၢ် ဃုခမျၢၢ် အခါယိာ်ဘါသးသံကလဲယၤ နသးလၢမီဝဲနထီၣ်လဲၣ် နသးဘါစီ နသးဘါဂီၢ် မ့ၢ်ယဲ ယလီၤဒီး ယချဲဒီးခမျၢၢ်နီၤ ယသးနီၤ ယမံသးနီၤ အဝဲဒၣ်နသံမ့ၢ်ယူလၢမံၤန့ၣ် ယချဲစ့မီၤ တချဲနီၤ မံသးမ့ၢ်ဘိလၢမံၤန့ၣ် ဆဲးလၢဟဲကဲအီၤဖျၢၣ်မနံၤအိၣ် ဟဘါချဲဒၢဒီးဖူသးဘါသံ ဟချဲဒၢဒီးသီခူဘါသံ ဟချဲဒၢဒီးသီခါမၤဘါသံ ဟချဲဒၢ ဟလံၤလၢ ကံအိၣ်ယိာ်သ့ၣ်ယွဲၢ်တူၢ်လ့စါငဲၤစိၤသနာ ဟဘါပၢၢ်သးကဲအီၤဖျၢၣ်မနံၤ ဘ့ၣ်သိၣ်ဖျၢၣ်မ့ၢ်အဲၣ်ဆၢဟၢနီၤ ဟကဲခူနၢ်သးဂၤ ဘ့ၣ်သိၣ်ဖျၢၣ်မ့ၢ်အဲၣ်ဆၢသး ဆၢထၢဆၢတီၤဆၢလိၤဂၢၢ် ကဲ ဘ့ၣ်သိၣ်နလံၤ ဘ့ၣ်သိၣ်မူခိၣ်သီၣ်ဆၢဒီးအဂီၢ်နီၤ နလံၤအဂီၢ်နီၤ ယမလီၤပျါန့ၣ် ဆၢချဲဒီး အဂီၢ်နီၤ နသးလၢမီနဂဲၤထီၣ်လဲၣ်ယိာ် နမၤအီၤစံးဘှါ နနံၤပၢဆှၢလၢပၢလၢပီ လၢန့ၣ်မးသီၣ်ကိးမံလၢဘဲ သီၣ်ဆဲးလၢဘဲ သီၣ်ခီဖဲလၢကၠီမးနဃံးဖံက့ နစံးဘှါယထီထီၣ်လၢပၢ နဂ့ၤမီၢ်လၢဘဲအိၣ် နမါန့ၣ် နမါန့ၣ် နကဆါနအဲၣ်ဘၢ နမါသးစၢ်နအီကံလၢ ဆၢနီၤ ဒိၣ်ခါသဲ လၢနမါလၢပယီၤမုၢ်နီၤ နအီကံလၢမီၢ်လၢမ့ၢ် တဖျီနကး ခွဲးခူလဲၣ် ဖျၢၣ်မနံၤဘ့ၣ်သိၣ်နနီၤ တနၤယူၤ အိၣ်စးယူၤ နသံယါ ဘၣ်နီၤလၢယဘၣ်လီၤ ယသံယါဒံးဧၢ နစံးဘှါယနကး စဲနပ့ၤဂၤအိၣ်လၢအခိၣ် 30 40 တဖျီန့ၣ် နလိၣ်ကိၢ်ဒံးဧၢ အိၣ်စးယူၤ နလိၣ်ကိၢ်နဂ့ၤတီၤခီတီၤ နလိၣ်ကိၢ်နစံးဘှါယ အ့ဝဲဒၣ်လၢ တနၤယူၤဝဲမွဲဝဲဒၣ် နဒါပယီၤမုၢ်ဘီကျီဘီကျီ ပယီၤသဲးဖျီန့ၣ်မွဲဧါ အိၣ်ခိၣ်ယိာ်နဘ့ၣ်ယဲ ဘ့ၣ်သိၣ်ယလီၤ နအ့ၣ်လမၤ နအ့ၣ်လနဲၣ်ဝဲဂီၢ် နဂဲၤ နအ့ၣ်လမၤပယီၤကလၢဝဲလၤသးဘဲလၢအိၣ်ဝဲ ဟးဖျၢၣ်ဖိထံကီၢ်ခနီၣ်ဖဲယၤ ဘ့ၣ်သိၣ်တၢ်မၤဟးဆီသီးကဲၤခုၣ်န့ၣ် ပယီၤနီၢ်ဂၤဟးအီၣ်ဃုာ်ဘၣ်လၢအံၤ နံၤထံလၢထံဒီးနၢၤယိာ် နအ့ၣ်လၢအိၣ်ပယီၤထဲဘၣ်နီၤ လၤနီၤဘ့ၣ်အိၣ်အံၤ နမၤဘၣ်သံ ဘၣ်နီၣ်လၢပယီၤထံၣ်ဒၣ်ဝဲန့ၣ်ဒီးသံဂိာ်ယီၤ, မ့ၢ်ဝဲဒၣ်ပယီၤယူဝဲအီၣ်မၢန့ၣ်သံဒဲး, ပယီၤမၤဝဲ မသ့မသ့စံတခွဲးပယီၤလီၤဝဲဒၣ်, မသံဘူးလံ မံၤဘိဒီး လဲၤ တံၤလိဘိ တံၤစးကဒီး အဝဲဒၣ် ယမလီၤဒၣ် အဝဲဒၣ်ဝဲၤနီၣ်လၢဂၤဘၣ်သးသံယါနီၤ ဂဲၤစဲးဖိလၢယအိၣ်, ယမၤစံးဘျုးလၢဝဲဒၣ် social media ဖိနီၤ လၢဃံဘၣ်ဟီ, ဝဲဒၣ်လၢ Messenger ဟီ, တလဲၤဒုးယအီၣ်ယါန့ၣ်ဟီ, ဂဲၤချဲးဒုး ယဖျိမနံၤ ယဖျိချဲးဒုးယနံၤကိးဂၤလီၤ. မ့ၢ်ယၤနသံမဆိကမိၣ်ပှၢ်ပှၢ်လၢဂၤလီၤကကီမးနီၤ ယလဲၤသံလၢယလဲၤမွဲသီခူဖုခွါဘၣ်, ယလဲၤမွဲသဲးထံဖုခွါဘၣ်, ယပဲဆီလၢအိၣ်ဘၣ်, ယကဲခမျၢၢ်ယီၤ, ယမၤကလၢကဲဂီၤ ယအီကဲဂၤ, ယ ဘ့ၣ်နီၣ်သိး ယလီၤပျါယအကၠါကျၢၤလီၤ. နသံဘၣ်သးမ့ၢ်ယဲ ယသးမ့ၢ်နသံဘၣ်, ယနီၤ ယဆူၣ်ထီၣ်လီၤဆီဘ့ၣ်သိးနသံမသံယါ, ဘ့ၣ်သိးနသံသံ မဂၢၢ်ဟီဆတီၤဆလိၤ ဘ့ၣ်သိးနသံမဒါဘၣ် ဘ့ၣ်သိးနသံမဂၢၢ်ဘၣ်, အ့ၣ်အိၣ်ဒီး မ့ၢ်ဟဲဂဲၤလီၤဆီ ဟဲဂဲၤလီၤကွံာ်ဆလၢမွဲဘၣ်, အ့ၣ်အိၣ်ဒီး ဘ့ၣ်သိးဒီးနသံ ဟမထဲးဝဲဘၣ်တၢ်ဒီး ဟထံၣ်ခီမနံၤ ဟထံၣ်ခီဘ့ၣ်သိးဟသီဖျိဂီၤ ဟမၤဘၣ်ကျံၤဂုာ်ကျံၤစူးကူအဂီၢ်, အိၣ်ဆဘ့ၣ်ဒီသိး မ့ၢ်ဧါ, ယလီၤနီၤ ယလီၤဘ့ၣ်သိးခမျၢၢ်အဂီၢ်, ဆလၢကဲကဲအီၤလၢမ့ၢ်လၢမ့ၢ် ပြဿနာကဲအီၤလၢမ့ၢ်လၢမ့ၢ်နီၤ ဟီဖျိဖိစီၤဖိနီၤ, ဘၣ်လူၤဆီထွဲသး ဘၣ်လူၤမၤဘူးသး ဘၣ်လူၤ အဝဲဒၣ် ယၤဒ်ယဆမါအိၣ်လီၤ ဟကဲဖျိမနံၤ ဆမါအိၣ်ကွၢ်လီၤ ဟဆမါအိၣ်နီၤ ဘၣ်လူၤ ဟကိးလၢခီပူၤခီချၢ ထီၣ်ပူၤဝဲဖျိဖိစီၤဖိကိးဂၤနီၤ ဟဘၣ်လူၤမၤဘူးသး ဘၣ်လူၤဆီထွဲသး ဘၣ်လူၤ အဝဲဒၣ်ပြဿနာထီၣ်မ့ၢ်အၢ အီၣ်ယၣ်လူၤသး ပျဲတီၤသး ဟဘၣ်လူၤမၤဘူးမၤဆၢ, ဆလၢဘၣ်ဆဲးယၤနီၤအိၣ်ဃဲ ဆလၢဘၣ်ဆဲးယၤအိၣ်ဃဲ မၤဘ့ၣ်နီၣ်သိးအ့ၣ်ဟီ ယီၤယၣ်ဘၣ် ဟဘၣ်အိၣ်ဝဲဒၣ်ဒီးဆံးဆကွံာ်, ဟဘၣ်အိၣ်ဝဲဒၣ်ဒီးဆံးယီၣ်သး, ဟဘၣ်အိၣ်ဝဲဒၣ်ဒီးဆံးပာ်ကၤ, ဟီ စၢမီၤဂဲၤထီၣ်လီၤ အဝဲဒၣ်မူခိၣ်နီၤ ယမလံၤလီၤလၢ NCA ဂၤကၠိ, ယလီၤဝဲအီၤဟီ, အဝဲနီၤ, ကဲ, အမူခိၣ်ယလီၤနီၤ, သီဖျိလၢဘၣ်နီၤ ယမလီၤနီၤ uniform လၢကၢနီၤ ဃိဖီကံသဲ, ခွံဖီ, အဒူထီၣ်, ခီဖဲလၢကၢနီၤ, အဝဲဒၣ်ဃုဖီ, ယဲၢ်ဖီ ယဲၢ်ဆံဃုဖီ, USA လၢန့ၣ်လၢကၢမး နဃုဖဲသီဖျိလၢကဲဝဲ နနံၤပဆီလၢပၢၤလၢပီ နလံၤမၤဆၢနီၤလဲၣ်, အ့ၣ်ယိာ်ဒီး ထိတလၢဝဲလၢ နံၣ်သၢလံာ်ဘဲခါနီၤ, သီခူစီဟဲဘှံးထူသံၣ်ခါနီၤ, နအီၣ်မၢလီၤဖျိမၤသံ နမၤသံ, ဖျိဆံတၢဆၢတီၤဆၢလိၤ နအီၣ်မၢဖျိမၤသံ, နအီၣ်မၢဖျိမၤသံဧိၤ, နလဲၤသံယါ နဘၣ်ဆၢနဘၣ် နလဲၤထီၣ်အီၤလဲၤဘၣ်, ဆၢဂဲၤဘဲဒၣ်သိးဂီၢ် နကဂဲၤလီၤဖျိလၢကဲဘၣ်, ယမလီၤသး ခမျၢၢ်မ့ၢ်ထံၣ်ဘၣ်လီၤ ခမျၢၢ်သးဘၣ်စီ ခမျၢၢ်ဘၣ်သံဘၣ်ဆၣ် ခမျၢၢ်ဘၣ်တတီတယၤ, ခမျၢၢ် ပယီၤဖူဆူမၤဆူ ပယီၤမၤသံမၤဆၣ်, လၢနီၢ်ဘဲနထီၣ်က့ၤ, နအဲၣ်ထီၣ်အီၤနီၤ လဲၤလၢနမထီၣ်လဲၤလၢ ခမျၢၢ်အဂီၢ်န့ၣ် မထီၣ်လဲၤလၢဘဲနီၤ နစု နလီၢ်မဖျးနဆၢဧါ, နစုမထီဧါ, မ့ၢ်နမသံဃီဧါ, ယလၢဆူနဘၣ်ဟီ ဖျိဂဲၤတဲခဲ ယဂဲၤလီၤဆူလီၤဆၣ်လၢဝဲ ယလၢပာ်ကၤဘၣ်, ယမ ဟမၤလၢမွဲပူတူၢ်လူၤသးနီၤ, လၢဂၤဒီးလၢဂၤနီၤ, ကဲကစၢ်ကျိာ်မး အဝဲတလီၤမနုၤထီၣ်နီၤ, အဝဲဒၣ် မွဲဧါ, လီၤကံၤန့ၣ်လီၤကိၢ်တဂၤ, သံတဲမၤမၤ ပြောတာလေ သဘောကောင်းတယ် အဝဲဒၣ် ယမလီၤဒီးစၢမီၤန့ၣ် ယမလံၤလၢ NCA ဂဲၤကၠိဟီ, ယအ့ၣ်လီၤနီၤ မထီၣ်စီၤနၤ ယမဘါ ယမဘါလံာ်ကလၢာ်လဲၣ်, အဝဲကၠူခိၣ်ကၠူနီၤ, ယမလီၤဘၣ်နၤ နလဲၤလၢဘဲစိၤ, န NCA လၢဆၢဒီးဆၢယါ နလဲၤဖျီၣ်ဘၣ်လၢဘဲလိၤ, နလံာ်ထီၣ်ဆိးကူဆၢလီၤ မ့ၢ်နထီၣ်လဲၤဘၣ်ဟီ, အယိၤနထီၣ်လဲၤယိၤ ယမလီၤနၤစၢမီၤ, နမၤဂၤဂုာ်ဝဲဒၣ် KNU မ့ၢ် နမၤဂၤဂုာ် KNLA မ့ၢ်, နမၤဂၤဂုာ် KNDO မ့ၢ်, နမၤဂၤဂုာ် BGF မ့ၢ်, နမၤဂၤဂုာ်ဝဲဒၣ် PC မ့ၢ်, နမၤဂၤဂုာ် DKBA BG, DKBA မ့ၢ်, နမၤဂၤဂုာ် DKBA အကျိုးပြုတပ်မတော် မ့ၢ်, ကနၣ် BGF မး လံာ်ထီၣ်ခးသီကယဲၢ် လံာ်ထီၣ်ခးသီဖျိမး, ထိၣ်ထီၣ်လဲၤ, လၢနလဂၤယိၤ ပယီၤသ့ၣ်နထီၣ်လဲၤ ပှၤယဆိကမိၣ်တဲသိးဘၣ်လဲၤသိး, နလဂၤယိၤသ့ၣ်နသး, မ့ၢ်ယလီၤဆီနီၤ မ့ၢ်မၤသ့ယါခမျၢၢ်ဒီးမကဲလၢကဲ, နံၤထံလၢထံအီၤ ယမလီၤသး, ဆၢလၢ NCA အဂဲၤကၠိနလဲၤသံယါယါ, ယမွဲဖုသးယသံယါ, ယလဲၤသံလဲၤဝဲယသံယါ, နဆိကမိၣ်မီၢ်လၢမ့ၢ်လၢကမီၢ်မါဒလ့ တထၢ, ယလဲၤလံာ်ဘၣ်နထီၣ်အီၤလဲၣ်န ယအိၣ်ဒီးနီၢ်သံသီၣ်ကဲဃု ယလဲၤသံပူၤညါလၢ်လၢ်နီၢ်သံ, နမါဒလ့မီၢ်လၢမ့ၢ်ယၤကိာ် နဆိကမိၣ်ယလဲၤလံာ်ဘၣ်, နဘၣ်ထံၣ်ဖဲယထံၣ်သိးဒီး, စၢမီၤယိၤ ဘၣ်သူလိၤလဲၣ် ပူတံၤ, ဘၣ်လဲၣ်, ပူတံၤဘ့ဘၣ်လၢ အဲၣ်လိာ်လၢပြောတာနော်, အဝဲဒၣ်စၢမီၤလၢ နသံတၢ်လီၤ ယလၢအီၤလဲလၢဂၤ ယဖျိးတ့ၢ်အီၤလၢ social media ဖျိနီၤ ဖျိးမတ့ၢ်အီၤလၢ YouTube နီၤ အဝဲဒၣ်စၢမီၤတၢ်ပိၢ်လၢဘဲ ယတၢ်ပိၢ်လၢဘဲနသံတၢ်လီၤ. ယကဲဖုသးမၢ NCA အဂဲၤကၠိ ယမထီပျါနၤ, ဆၢလၢဆလံၤမၤဝဲဒၣ် NCA မၤဝဲဒၣ်ဆၢစုဆၢဘၣ်, ဆၢလၢဆၢစုဆၢဘၣ်ယိၤ, နဲ ကဲ ခူယီၤ ခူသၢဒီး ဆၢလၢဆၢစုဆၢဘၣ်ယိၤ ယမလီၤပျါနီၤ ဆွ့မီၤ မ့ၢ်မ့ၢ်ဒၣ် ပယီၤဂဲၤ ပယီၤသီၣ်နီၤ ဂဲၤမၤဂၤ ဂဲၤအိၣ်လၢဟထံၣ်ခီကနီၣ်ဖၢနံၤအံၤ ဂဲၤကဲဖံးဟခူနါနံၤအံၤ ဂဲၤကဲဖံးအဆၢလၢသမါနံၤအံၤ ဂဲၤမၤအါထီၣ်အစခီသံနံၤအံၤ ဂဲၤမၤအါထီၣ်အသီၣ်သံနံၤအံၤ အဂဲၤ အဝဲနံၤသးဒ် အဂဲၤနီၤ ဘၣ်ဂဲၤဝဲဒၣ်ဒီးထီၣ်ထါ ဂဲၤမၤကလၢအိၣ်ဒီး အဂဲၤအိၣ်လၢနီၤသံ ဘၣ်အိၣ်ဝဲဒၣ်လၢ ဟ KNU ဖီလာ် ဘၣ်ဂဲၤအိၣ်ဝဲဒၣ်လၢ အဝဲဒၣ်ဖျၢၣ်ပူၤစီၤပူၤဖီလာ် မ့ၢ်ဧါ အိၣ်မ့ၢ်မ့ၢ်လၢဟဲဂဲၤအိၣ်သဲခီ ဂဲၤအိၣ်ခီချၢ ဟဘၣ်အိၣ်ဒၣ်ဒီး စံကါ ဖျၢၣ်ဘၣ်အိၣ်ဒၣ်ဒီးဖျၢၣ်ပနူၢ် ဖျၢၣ်လီၤဝဲဒၣ်အိၣ်ဒီးပနူၢ် ပယီၤနီၤစံကါ အခိၣ်ကၠိနီၤ နပနူၢ်အိၣ်ဆၢနီၤလဲၣ်န့ၣ်ယိၤ နလံၤကူးန့ၣ်ပယီၤ နလံၤကူးန့ၣ်တလီၢ် နလီၢ်ခဲတလီၢ်အိၣ် နလီၢ်ခဲပယီၤအိၣ် နခူနီဘီလဲၣ် နခူဃုအီၤ ယမလီၤန ထဲလၢ NCA နီၤ အ့ၣ်ဂိၣ်နီၤ ဖျၢၣ်မနံၤယလီၤမူခိၣ်နီၤ ဝဲဒၣ်ဖျၢၣ်မနံၤလၢသီၣ်ကၢ်လၢတီၢ်ဝဲလၢဖီခိၣ်နီၤ ဂဲၤမၤဝဲန့ၣ် အ့ၣ်ဂိၣ်ဒီးယမလီၤန ထဲလၢ NCA နီၤ ဆၢမၤဆၢစုဆၢဘၣ် ကဲ ထဲလၢဆၢစုဆၢဘၣ်ယိၤ မ့ၢ်ဝဲဒၣ် အယိၤ နလံၤ NCA နီၤ မ့ၢ်ဝဲဒၣ်ဟလံၤခးဝဲလၢမ့ၢ်ဧါ အဝဲဂဲၤခးဟၢနီၤ ဟခးကဒါအဝဲ အဝဲဂဲၤတလၢဟဆလီၤ ဂဲၤမၤ ဂီၤခူ မ့ၢ်ဧါ နလံၤထိ NCA နီၤ နလံၤထိ NCA နီၤ နလံၤလဘဲနီၤ NCA နီၤ သံလၢထး NCA နီၤ ဂၤဂူၤလၢထး မ့ၢ်အီၤလဲၤလၢမၤဂၤဂူၤဆၢ ကနဲအသံကဒဲကဒဲထဲမၤသံသး ကနဲအဖျၢၣ်ပူၤစီၤပူၤမး ဟဲအ့ၣ်လၢထဲသံမၤသံယၤနီၤ မ့ၢ် ခၢၣ်မ့ၢ်ဆၢနီၤလဲၣ် နသးလီၤမ့ၢ်အီၤလဲၤနီၤ နၢၤလီၤ နသးမၤကၠီလၢမ့ၢ်အီၤလဲၤန့ၣ် နဃိဃုဆိအီၤ ကအိၣ်စးယူတနၤယူနီၤ ကဲသိးလီၤ မ့ၢ်အီၤလဲၤသံအိၣ်စးယူတနၤယူ ကဲ ထဲလၢ NCA နီၤ ယမလီၤပျါနၤ ဂီၤခူ ဝါ သ့ လၢ လဲ ဂဲၤမၤနံၤလၢနံၤဘၣ် ဂဲၤအီၣ်ဂီၢ်ဂီၤခူလၢနံၤဘၣ် ဂဲၤမၤနံၤ ဂဲၤမၤသံမၤဆါဟးကမျၢၢ်လၢနံၤဘၣ် ဂဲၤမၤနံၤဂီၤခူလၢနံၤဘၣ် ဂဲၤမၤနံၤဝဲဒၣ် ဟဆါလဲၣ် ဟလၢဟလဲၣ် ဝါသ့ လၢဝါဂဲၤနံၤ ဂဲၤတလၢဟဆလီၤသီၣ်ဂဲၤနံၤ ကဲ အနီၤ မ့ၢ်ဝဲဒၣ် NCA ဆပာ်ပနူၢ် မ့ၢ်ဝဲဒၣ် ပနူၢ် မ့ၢ်ဝဲဒၣ်ထံကီၢ်ကိးဘ့ၣ်ဖျၢၣ်ဒါဝဲလီၤ ထံကီၢ်ကိးဘ့ၣ်ဖျၢၣ်သံယါဝဲလီၤ နၢၤလၢဂၤ မ့ၢ်နနၢၤကဲလၢခူနါလၢဂၤ နသံလဲဝါ နသံခူနီလီၤဆၢနီၤလဲၣ် ယလီၤ ဟဲကဲဒၣ်ဖျၢၣ်မနံၤဖျၢၣ်အ့ၣ်လီၤ ခူနီလီၤသဒီ လၢ်လၢ်နီၢ်သံ ခူနီလီၤသဒီလၢ်နီၢ်သံ သဒီနီၤ အအံၤအိၣ်လၢခူနီကျါ လၢ်နီၢ်သံ အခူနီနီၤ အဝဲလၢမၤစံၣ်ကၢ်ဒီးအအံၤဘၣ် အခူနီနီၤ ဝံသူဆၢလၢသဒီနီၤ ယအီကံပမၢ် ယလဲၤသံပူၤညါဘၣ်လၢ်နီၢ်သံ ယလဲၤသံလဲဘၣ်နီၢ်သံ ယအီကံမီၢ်မီၢ်ဒီးသဒီလၢၤဘ့ၣ်လီၤ ဘၣ်ဆၣ်လၢယလဲၤသံလဲ ယလဲၤသံပူၤညါဘၣ်လၢ်နီၢ်သံ ဘ့ၣ်သိးစၢၤအဂီၢ် ဘ့ၣ်သိးယမၤဘူးမသံ ဘ့ၣ်သိးခမျၢၢ် မ့ၢ်အဲၣ်ဆၢယ ဘ့ၣ်သိးခမျၢၢ်ဂီၢ်ဂီၢ် ယမၤဘူးမသံ ယကျံၤဂုာ်ကျံၤစၢၤ ဘ့ၣ်သိးခမျၢၢ်မသံယါ ယဆၢထၢၣ်ဘ့ၣ်ခမျၢၢ်ဂီၢ် ဆတီၢ်ဆလိၤ မ့ၢ်ယလူၢ်ကူမ့ၢ်ဒူ ယလူၢ်ကူမ့ၢ် အီၣ်လၢခါ ယလူၢ်ကူဆၢနီၤနီၢ်မ့ၢ်ဘၣ် မ့ၢ်ဝဲဒၣ်ယဆၢထၢၣ်ဝဲခမျၢၢ် န ဖျၢၣ်ဂဲၤမၤနံၤဂီၤခူလၢကဲ မ့ၢ်မ့ၢ်နဖျၢၣ်မၤနံၤယဂီၤခူလီၤ. ဖျၢၣ်ဂဲၤမၤသံမၤဆါယသီၣ်ခူသီၣ်နၤ ဖျၢၣ်ဂဲၤမၤသံယခမျၢၢ် မ့ၢ်မ့ၢ်နဖျၢၣ်မၤသံယလီၤ. ဖျၢၣ်ဂဲၤမၤဆါယခမျၢၢ် မ့ၢ်မ့ၢ်ဖျၢၣ်မၤဆါယလီၤ. ဟအီကံသၢသး ဘ့ၣ်နီၣ်သိးဟဝဲဒၣ် ဟကဲပူၤဒံးပျံၤလၢဂၤလီၤ. ယဆၢထၢၣ်ဆတီၢ်ဆလိၤနီၤ ယလိၣ်ဆၢဘ့ၣ်နီၣ်သိး နနါသံယၤဆွ့မး မ့ၢ်ဟသးဖံမံန့ၣ် ဟသးခံန့ၣ် ဟသးဆါန့ၣ် ဟလိၣ်နၤလၢမ့ၢ်ဘၣ်. နမၤကလၢလၢဘၣ်နီၤ ဟလိၣ်နၤ ယိၤ ဖျၢၣ်အိၣ်တၢ်မၤဟးဆီ ဖျၢၣ်အိၣ်သီၣ်ကဲၤခူဖျၢၣ်လီၤနၤဘၣ်အ့ၣ် ဖျၢၣ်အ့ၣ်လီၤနၤမၤသံမၤဆါဖျၢၣ် ကနဲတၢ်ယံမူတၢ်ခွဲမူအ့ၣ်လီၤနၤနီၤယၤ နဖူနံဖျၢၣ် နဖျိဝဲဖျၢၣ်ယၤဒူ နဖူနံဖျၢၣ် နမ့ၢ်နလံၤဖံပျီၤ လၢပှဲၤကျိာ် လံၤဖံပျီၤနဂ့ၤခီထဲ လံၤမၤပျီၤနဂ့ၤခီထဲ အနီၢ်သီၣ်ကလၢာ် KNU နီၤ ယလၢကဲဝဲ KNU သီၣ်ဝဲလၢနီၢ်သံ KNU အပနူၢ်ယသ့ယၤ ယလၢကဲအသီၣ်နီၤဖၢဝဲလၢနီၢ်သံ ယလၢကဲအသီၣ်လၢနီၢ်သံ ယဖုကဲဘၣ်သီၣ် ယမီၤကၠီကဲဘၣ်သီၣ် ယဆွေယမျိုးကဲသီၣ်လၢပှဲၤတပီၤ ယမလီၤနၤ သီၣ်အူပဒ့ ယသံယၤ ဆၢဒီးဆၢယၤ ဘၣ်ဒိးပသံ ဘၣ်လံာ်ပသံလၢ ယသံယၤ ဘၣ်ဆၣ်လၢမမၤနၢၤခမျၢၢ်နီၤ လၢဝါ ယဂၤ ယဖံယဖုယမူယဖး ယဆွေယမျိုး နီၢ်ဂၤလဲၤခီအံၤ ဆိနၤအံၤထံ ယဆၢလၢထူနီၤယူၤလၢ်နီၢ်သံ လၢမူခူလၢ်နီၢ်သံ အဃုနီၤလီၤထံးဂီၤထိဂီၤခူဒံးလီၤ. နအိၣ်ပမၢ်န နမ့ၢ်မ့ၢ်ဒီးထူလံအီၤ နမ့ၢ်လံအီၤလ့ၣ်န့ၣ်ယါဖူအီၤ နမ့ၢ်လံအီၤ နမလံၤအီလီၢ်န့ၣ်ယါဖူဝးလၢၤဘၣ်နီၤ, နမၤဆိကမိၣ်ယါဖူဝး, နမလံၤအဲၣ်ဆူန့ၣ်ယါဖူဝး, နမၤအဲၣ်ယါဖူဝး ဝဲမၤသး ဘၣ်လၢဆွဲဒုးမ့ၢ်ဧါ, ဘၣ်လၢဆွဲ ဆွဲထဲဝဲနခူပူၤနီၤ, ဆွဲထဲနခူပူၤဘၣ် ဆလီၤတဲာ်ပၢၢ်အိၣ်မ့ၢ်ဧါ, ဆွဲထဲနခူပူၤနဘၣ်ယၤ အခါယိာ်နထး online မ့ၢ်ဧါ, နထး online ဘၣ်ဝဲဒီးယနူၤဖၢၣ်မ့ၢ်ဧါ, ဘၣ်ဝဲဒီးယနူၤဖၢၣ်ဝဲ, ယထဲထဲကဒီးနနူၤဖၢၣ်ဝဲ, နထး online ဘၣ်ယ, နထး online နီၤ ယထဲလီၤကဒီးဝဲနၤနီၤ, မ့ၢ်ဧါ, အယိာ်မ့ၢ်မ့ၢ်ဒီး, နဆိကမိၣ်လၢယါဖူဝး ဆဲးယိာ်မ့ၢ်ယါဖူဝးမ့ၢ်အ့ၣ်, ဖျၢၣ်ဖူစီၤဖူသွံကစၢၢ် ဘၣ်ဆၣ်လၢဖျၢၣ်ဖူစီၤဖူအထုးဒုမီဘၣ် ယမၤမၤဂၤအူ ယမၤမၤ, ယမၤလီၤဆူးလီၤဆၣ် ယမၤအ့ၣ်, စစ့လီၤယလီၤနီၤ, ဒ်ယဲခမျၢၢ်ဒီးကဲလီၤကဲ ဒ်ယဲန့ၣ် ယဆဲးလၢဂဲၤဆူနါစဲးမွဲ ဆူနါလၢစဲးမွဲအံၤ, ဘၣ်သးလၢဘၣ်သးမွဲဧါ ဒ်ယဲန့ၣ်, ယဂဲၤထီပျါဆဲးချဲးလၢဂၤယိာ် ယဂဲၤလီၤပျါဆဲးဂဲၤ ပျါသနာ်လၢဒုးယိာ် န့ၣ်, ယမၤလီၤသးလၢပယီၤနီၤပံန့ၣ် အဝဲလၢနီၤဒ်လၢနၤ ယမၤလီၤလၢပယီၤနီၤပံလီၤ. ဝံသးစၢၤ ဝဲဒၣ်ခမျၢၢ်ခဲမုၢ်ခိၣ် ဟမၢ ယမၤလီၤသး, ယမၤလီၤသးခမျၢၢ်လၢဂဲၤယူၢ်ဖၢဆၢ ဂဲၤဆူနါဆၢ ယဘၣ်လူဝါဆမၤဘူၣ်အီၤ ခီဖဲးကၢလၢယၤ ခါယိာ်ပဲဆီနီၤ ဂဲၤဝံၤန့ၢ်ဝဲဒၣ် နွဲၣ်မၢလံ, နွဲၣ်မၢလံဖီ, ခီဖဲးနီၤ ကၢလၢယၤနီၤ ယလီၤလၢကၢနံၤဖီ, မွဲခီဖဲးထးမဒါမွဲအ့ဟီ ယအ့ဃုလၢ တစးစးနီၤ ယၤလၢကၢနီၤယဲၢ်ဖီဘျဲ, လၢနီၤဒ် သဲသိးနီၤ အီၣ်ဆၣ်ဖံးယနံၤဖီ အဝဲအီၣ်ဆၣ်ဖံးယနံၤဖီနီၤ, ယ လၢကၢနီၤနံၤဖီ, အကၢလၢယၤနီၤနံၤလၢ်ဖီ, ယအီၣ်မးလီၤလၢယၤ 40, ယမၤဘၣ်သၢဖံး KNLA နီၤ, လၢယၤ ယမၤဘၣ်သၢဖံးလၢ KNDO နီၤ သီခိၣ်နၤဒါဖျဲးနီၤ 40 လၢဆ 40 နီၤ အဃုနံၤအီၤ, အဝဲနီၤ လၢအဃုနံၤအီၤ လူသးလၢဆနံၤ, အဝဲနီၤဆနံၤဆံလၢဒုးနီၤ, ဖျၢၣ်အဲၣ်ဆၢထၢၣ်ဆၢတီဆၢလိာ် ဖျၢၣ်အဲၣ်ဆၢထၢၣ်လၢစ့ၢ်ကီးနီၤ နအီၣ်မးမၤသ့မၤဆၣ်ဖျၢၣ်မနံၤစ့ၢ်မီၤလၢဂၤယိာ်, ပၢပၢသးကံဒဲး ဟဲစၢဖီခိၣ်တစး, န့ၣ် အခိၣ်ကၠိနီၤ ယမၤလီၤသးလၢပယီၤနီၤပံနီၤ နီၤကဲလီၤန့ၣ် ယမၤယၤခမျၢၢ်ကိးဂၤဒဲး, ယမၤလီၤသးလၢဆၢဘၢဆၢဘၣ်မူခိၣ်နီၤ, ဘၣ်မၤဘူၣ်ခီဖဲးန့ၣ်, အဝဲဒီး ဟမၤဆီၣ်ထွဲတဘၣ်သီၣ် ဆီၣ်အီၣ်ဆီၣ်အီၣ်ဘ့ၣ်သိးဟသီၣ်သဲး ဂဲၤမဆူနီၤဆနီၤသဲး, လၢနီၤဒ် ယအ့လီၤလၢစ့ၢ်မီၤတဒ့နီၤ ဖျၢၣ်ဂဲၤဆူနၤအါဖျၢၣ် ဆူနၤအါဖျၢၣ်ဂဲၤယူၢ်ဖျၢၣ် ယအ့လီၤလၢဆၢဘၢဆၢဘၣ်သဲးနီၤ ဖျၢၣ်ဆူနၤလၢမဲမီၤဘၣ်နီၤလဲၣ်သ့ၣ်သ့ၣ်ယါအံၤန့ၣ် လၢနီၤဒ် အဝဲဒၣ်လၢ ခီဖဲးယလီၤပျါဝဲယီၤ ဟမၤမၤဘူၣ်ဝဲဒၣ် ဟမၤဃုမၤဒုးအီၣ်သီၣ်ဖျၢၣ်, အဝဲဒၣ်ဆီၣ်အီၣ်ဆီၣ်အီၣ် သီၣ်ဖျၢၣ်အိၣ်လၢပၢၢ် မ့ၢ်ယၤ ဘ့ၣ်သိးအသံဂဲၤဘၣ်မထီ ဘ့ၣ်သိးအသံ မဆူ အသံအိၣ်မး ဖျၢၣ်ဂဲၤမၤနၢၤဟၢလၢအိၣ်ဘၣ် ကနဲအသံအိၣ်မးပယီၤနီၤလၢပာ်ကးဟီဘၣ် ကနဲဟသီၣ်ဖျၢၣ်အိၣ်မး ပယီၤလၢသးမ့ၢ်ဟီဘၣ် နသံဆိကမိၣ် ဘ့ၣ်သိးဖျၢၣ်ဖိစီၤဖိ ဘ့ၣ်သိးသီၣ်ဖျၢၣ်မၤဂဲၤမဆူလီၤ ဘ့ၣ်သိးဖျၢၣ်ဖိဆၢထၢၣ် အသၢသးလၢဂၤဝါသိး ဟဘၣ်ကျံၤစုဘၣ်ဆီၣ်ထွဲတဘၣ် ကဲဘၣ်လၢကိးဂၤဒဲးစဲး ဆၢထၢၣ်တတီၤ ဆၢထၢၣ်ဒိၣ်ဒိၣ် ဘၣ်သးမဲဆဲး အခါဘၣ်သးမဲဆဲးမွဲလၢအ့ၣ် ဆၢထၢၣ်သး မွဲယၤ ကနဲဟသီၣ်ခူစီၤဘၣ်အူကၠံမးမွဲယၤ အဝဲမၤသ့ဟၢလၢဂၤ မနံၤထံကီၢ်မွဲအ့ၣ်အသံနီၤ မွဲယၤ အ့ၣ်မၤသ့ဟၢလၢဂၤ မ့ၢ်ဂဲၤဆၢတီၤဆၢလိာ် မ့ၢ်ဂဲၤကဲအီၤလၢပၢၢ်မွဲယၤ စီၤဒၣ်ဖိလီၤဝဲ ယသံလၢဂၤဖျၢၣ် မ့ၢ်ဆၢထၢၣ်လီၤဆၢလၢပၢၢ်လၢပီ အခါယီၤလီၤဒ်ယဲ ယဆၢထၢၣ်လီၤဆၢ လီၤဒ်ဖျၢၣ်လၢလီၤလၢခံ လီၤဒ်ယဲ မွဲယၤ နဝံယလီၤဆၢ ယမၤလီၤသးဒီး ပယီၤနီၤပံနီၤ တိုင်းရင်းသားညီအစ်ကိုမောင်နှမအားလုံး မင်္ဂလာညချမ်းလေးပါနော်။ ကျွန်တော်ဒီညစကားနည်းနည်းလာပြောမယ်။ တချို့က ကျွန်တော်တို့ဆီမှာလည်း အမှန်တရားဘက်ကရပ်တည်တဲ့ တိုင်းရင်းသားလက်နက်ကိုင် အမှန်တရားဘက်ကရပ်တည်တဲ့ တိုင်းရင်းသားလူမျိုးတွေ ကျွန်တော်တို့ကောင်းစွာမကောင်း ကျွန်တော်တို့ကောင်းစွာပြောမယ်။ နင်တို့မကြိုက်လား မကြိုက်လား မကြိုက်လား ကျွန်တော်တို့မြန်မာနည်းနည်းထောက်ပြမယ်။ သူကဒီစာရွက် သူကတင်ပြတယ်နော်။ အဲ့ဒါကျွန်တော်တို့ နင်တို့ပြန်ထောက်ပြမယ်။ ကျွန်တော်တို့တိုင်းရင်းသားညီအစ်ကိုမောင်နှမအားလုံး ပြီးတော့လည်း ကျွန်တော်တို့ကောင်းစွာတယ် ပြည်သူဘက်ကရပ်တည်တဲ့ ပြည်သူပြည်သားတွေ 2020 ကျွန်တော်တို့ KNU ခုနကျွန်တော်ဖတ်တဲ့စာနော် 2020 ကျွန်တော်ကစာမတတ်ဘူး ကျွန်တော်ကကျောင်းမတက်ဘူး နင်တို့ကိုကျွန်တော်မြန်မာစာနည်းနည်းပါးပါးဖတ်ပြမယ် မပီသကိုနားလည်ပေးပါ ခွင့်လွှတ်ကြပါနော် တောင်းဆိုတယ် ပြောမဆုံးမစီ ခွင့်လွှတ်ပါနော် 2021 10 လပိုင်း အရက် 20 တို့ကနော် သီတင်းကျွတ်နေ့က ကျွန်တော်တို့က အဲ့တနေ့က သီတင်းကျွတ် ကျွန်တော်ရဲ့ပြည်သူပြည်သားကိုအားလုံး သီတင်းကျွတ်ပြီးတော့ ဘုန်းကြီးကျောင်းမှာ ကုသိုလ်ကောင်းမှုသွားလုပ်ကြတယ် 3 လပတ်အတွင်း ဝါဆိုလမှာ ကျွန်တော်တို့အဲ့သီတင်းကျွတ် ကျွန်တော်တို့ကုသိုလ်ကောင်းမှုသွားလုပ်တဲ့နေ့မှာ သူတို့ခွေးသရော်စားမင်းအောင်လှိုင် ခွေးကလိကကျစ်နဲ့ကောင် ကောက်ကျစ်ယုံမှာနဲ့လူက သူတို့ကျွန်တော်တို့စခန်း ကျွန်တော်တို့နယ်မြေကိုကျူးကျော်တယ်။ အဲ့နယ်မြေကျူးကျော် ကျွန်တော်တို့ကနေရာချထားတယ်။ အဲ့နယ်မြေကျူးကျော် ကျွန်တော်တို့ထိတွေ့တိုက်ခိုက်ရေးဖြစ်တယ် KNLA နဲ့ ဟိုဟာ တပ်မဟာ 6 တပ်ရင်း 16 တပ်ခွဲ 2 အဲ့ပြဿနာအခုထိမပြီးဘူး။ ဘာဖြစ်လဲဆိုတော့ အဲ့နေ့မှာ သူတို့ကနယ်မြေကျူးကျော် ကျွန်တော်တို့သူတို့ကိုပစ်တာ။ သူတို့မပစ်ဘူး ကျွန်တော်တို့ သူတို့မပစ် ကိုယ့်ကိုလာပစ်မှာ သူတို့သုံးလေးခါလာချောင်းပစ်တာ။ အဲ့ကျွန်တော်တို့မပစ်တာမကဘူး ကျွန်တော်တို့ပြည်သူပြည်သားကို ဘုန်းကြီးကျောင်းကို ကုသိုလ်ကောင်းမှုသွားလို့ သူတို့သွားပြီးတော့ သွားပျက်စီးမယ်၊ သွားပြည့်မယ်၊ ပြီးတော့ ကျွန်တော်တို့ ကုသိုလ်သွားလို့ အကုသိုလ်ဖြစ်သွားမှာ။ အဲ့ဒါ ကျွန်တော်တို့ ပြည်သူပြည်သား ကုသိုလ်ကောင်းမှု ကောင်းကောင်းမွန်မွန် သွားလို့ပါစေလို့၊ အေးအေးချမ်းချမ်း သွားပါစေလို့ ကျွန်တော်တို့ ကရင်တွေက ထမင်းတောင်မှ ဟင်းမပါနဲ့ ထမင်းတောင်မှ အဝတ်အစားတောင်မှ မရှိ မပြည့်စုံတဲ့ ဘဝတောင်မှ အဲ့လောက်ထိ သူတို့ ပြည်သူကို ကာကွယ်တယ်။ နင်တို့ တချို့ တိုင်းရင်းသား မပြောနဲ့နော်၊ အခုတော့ တိုင်းရင်းသားတော့ သိမှာပါ။ ကျွန်တော်တို့ မြန်မာတိုင်းရင်းသားတွေ အကုန်လုံးတော့ သိမှာပါ။ ကျွန်တော်တို့ ကရင်စစ်သားတွေ အမှန်တကယ် ပြည်သူဘက်က ရပ်တည်တဲ့ ကရင်စစ်သားတွေ နင်တို့ သိမှာပါ။ ဘယ်လောက်ထိ နှလုံးသား ဖြူစင်လဲ။ မုဒိမ်းကျင့်မှု၊ ကောက်ကျစ်ယုတ်မာမှု၊ သတ်ဖြတ်မှု ရှိလား မရှိဘူးနော်။ အထက်က လူကြီးတော့ မင်းအောင်လှိုင်နဲ့ ပေါင်းတဲ့လူတော့ ရှိတယ်လေ။ အဲ့ဒါတော့နော်၊ အဲ့ဒါကြောင့် ကျွန်တော် ပြောရမှာ 2021 10 လပိုင်း ရက် 20 နေ့ကတော့ မြန်မာတပ်မတော် တပ်ရင်းအမှတ် 202 နဲ့ 203 နော်၊ တပ်ရင်းမှူး ဒုတိယဗိုလ်မှူးကြီး သန်းဝင်းထွန်းနဲ့အတူ အရာရှိ အရာခံစစ်သည် ခုနစ်ဦး ပစ်ခတ်တိုက်ခိုက်ခံရ၍ ကျဆုံးရကြောင်း သတင်းသိရသည်။ ကျွန်တော် ပြောချင်တယ်။ အဲ့သတင်းကတော့ တချို့ကလည်း ကျွန်တော်တို့ တိုင်းရင်းသား မြန်မာလည်း တချို့ကလည်း တိုင်းရင်းသားလည်း စာမတတ်လည်း ရှိတယ်နော်။ ကျွန်တော်လည်း စာမတတ် ကျောင်းမတက်ဘူး။ ဒါပေမဲ့ ပြည်သူအတွက်ကို ဘယ်လိုမျိုး အားကိုးရမလဲ၊ ဘယ်လိုမျိုး အကျိုးရအောင်မလဲ၊ အဲ့ဒါ ကျွန်တော် ကိုယ်ချင်းစာတရားနဲ့ ကြိုးစားပြီးတော့ လေ့လာပြီးတော့ ဖတ်ပြတယ်၊ ကြိုးစားပြီးတော့ လုပ်ပြတယ်နော်။ နောက်တစ်ခုကတော့ အဲ့ဒါတဲ့ သတင်းရရှိသည်တဲ့၊ ဒီသတင်းသည် လွတ်လပ်စွာ စိတ်မချမ်း လွတ်လပ်စွာ စိတ်မချမ်းမြေ့ဖွယ်ရာ သတင်းဖြစ်ပါသည်တဲ့။ ပစ်ခတ်တိုက်ခိုက်ရသော နေရာသည်တဲ့ KNU တပ်မတော်နှင့် နှစ်ဖက်တပ်များ သွားလာလှုပ်ရှားသော နေရာဒေသဖြစ်သည်။ KNU အစိုးရတပ်မတော်တို့သည် ပစ်ခတ်တိုက်ခိုက်ရမှု မပြုကြရ NCA လက်မှတ်ရေးထိုးခဲ့သော အဖွဲ့အစည်းများဖြစ်သည်။ ဤကဲ့သို့ ပစ်ခတ်တိုက်ခိုက်ခြင်းများ မပြုဖြစ်သင့်ဘဲ ဖြစ်ပေါ်လာပြီးတဲ့ သေခြင်းကွဲ သေခြင်းသွားခဲ့ကြသည် များများ လွတ်လပ်ဝမ်းနည်းကြေကွဲဖွယ်ရာများ ဖြစ်ပါသည်။ ကဲ ကျွန်တော် ယိုတစ်ခုတော့ ပြောချင်တယ်။ ကျွန်တော်တို့ တိုင်းရင်းသားအားလုံး သူရေးတဲ့စာ ဒီရွှေမော်တဲ့၊ ရွှေမော်တဲ့ KNU ကရင်အမျိုးသားရုံး ဒူပလာယာခရိုင် ပြီးနဲ့ တစ်ရက်နှစ်ရက်တော့ သူက အစည်းအဝေးသွားတယ်တဲ့။ သူ လူပလာယာမှာ သွားမရဲဘူး။ သူများ သူ့ကို သွားပို့တယ်။ သွားပို့ပြီးတော့ ဒီအထက်လူကြီးတွေက ဒီရွှေမော်တယောက် ကျွန်တော်တို့ KNU နာမည် ပျက်စီးအောင် လုပ်တယ်။ သူတို့ သူက KNU နာမည်အောင် လုပ်တယ်။ ဒါပေမဲ့ ကျွန်တော်တို့ KNU အလုပ်မလုပ်ဘူး။ ကျွန်တော်တို့ KNU နာမည် ပျက်စီးအောင် လုပ်တယ်။ ကျွန်တော်တို့ BGF နာမည် လုပ်တယ်။ KNLA နာမည် သူ ပျက်စီးအောင် လုပ်တယ်။ ကျွန်တော်တို့ KNDO နာမည် ပျက်အောင် သူလုပ်တယ်။ DKBA နာမည် ပျက်အောင် လုပ်တယ်။ KNPC နာမည် ပျက်အောင် လုပ်တယ်နော်။ DKBA အကျိုးပြုတပ်မတော် နာမည် ပျက်အောင် လုပ်တယ်။ ဒီရွှေမော်တယောက်က တော်တော်ကောင်းမွန်တဲ့ ဘုန်းကြီးပဲ။ သူ့လည်း သူ့မိန်းမတောင်မှ သူဖောက်ပြန်တယ်။ သူ့အိမ်မှာ မော်လမြိုင်ရှိတယ်။ သူ့အိမ်မှာ ကားအစီး 12 ဘီးကား 30-40 လောက်ရှိတယ်။ မင်းအောင်လှိုင် သူ့ကိုပေးတယ်။ သူ့စီးပွားရေး သူ့နောက်မှာ တရုတ်ရှိတယ်၊ စီးပွားရေးသမား။ ပြီးတော့ တရုတ်ရှိတယ်။ တရုတ်လည်း ခေါ်လာတယ်၊ စီးပွားလုပ်တယ်။ မြန်မာခွေးသူရဲစား မင်းအောင်လှိုင်လည်း ရှိတယ်။ အဲ့မှာ သူဘာစီးပွားရေးတော့ မသိဘူးနော်။ အဲ့ဒါတော့ အဲ့ဒါ ဒီခုနစ်ဦးသေကို သူက မကျေနပ်ဘူး။ ကျွန်တော်တို့ လက်နက်ရလဲ အတိုသုံးလက်၊ အတိုလေးလက်၊ စက်တစ်လုံး၊ လက်နက်အစင်သုံးလက်။ အဲ့ဒါ သူက မကျေနပ်။ ကျွန်တော်တို့ KNLA တပ်ရင်း တပ်မဟာ 6 တပ်ရင်း 16 တပ်ခွဲ 2 က သူမကျေနပ်။ မကျေနပ် သူသွားတောင်းတယ်။ မသွားတောင်းတော့ ကျွန်တော်တို့က KNU ခေါင်းဆောင်တဲ့အတိုင်း ကျွန်တော်တို့ အထက်လူကြီးရှိတယ်။ ကျွန်တော်တို့ အမိန့်မပေးဘူး။ အထက်လူကြီးမေး။ သူက အထက်လူကြီးမှာ သွားမေးတယ်။ ဖူကျော်နီကို သွားမေးတယ်။ သွားမေးတော့ ဖူကျော်နီ ဘာမှမသိဘူး။ သူက ကလံၤကစ့ၢ်လေ။ လိမ်ညာမှုတယ်လေ။ သူများမြေလိုက်သိမ်း၊ သူများခြံလိုက်သိမ်း၊ သူက ကလံၤကစ့ၢ်လုပ်ထားတာ ကြာပြီ။ အခုတော့ ကျွန်တော်တို့ ဗိုလ်မှူးကြီးကို သွားမေးတယ်။ ဗိုလ်မှူးကြီးက တပ်မဟာ 6 အထက်လူကြီးကို ပြန်ပေးခဲ့တယ်။ ပြန်ပေးရတော့ ဗိုလ်စံမင်း မူထူစ့ဘူး အကိုလာ အညီလာ ဗိုလ်စံမင်း ပြန်ပေးတော့ ရွှေမော်က ယူပြီးတော့ ဒီခွေးသူရဲစား မအလ ပြန်ပေးတယ်။ ကျွန်တော် ပြည်သူဘက်က ကျွန်တော်တို့ တိုင်းရင်းသား ပြည်သူဘက်က ရပ်တည်တဲ့ တိုင်းရင်းသား သူရဲကောင်းတွေ။ အဲ့ဒါ နင်တို့ ပျော်လား။ နင်တို့ ကျေနပ်လား။ မကျေနပ်ဘူး မဟုတ်လား။ အခုက သူတို့ လူနှစ်ဦး လူခုနစ်ဦး သေတာ သူက ပျော်တယ်တဲ့။ သူ့ရဲ့ ဆွေမျိုးလား။ သူ့ရဲ့ သားသမီး သူ့ရဲ့ မယားလား။ သူ့အဖေအမေလား။ မဟုတ်ဘူး။ ဒီကောက်ကျစ်ရုံမှာ သေ သူက မပျော်ဘူး။ သူက စိတ်ညစ်တယ်တဲ့။ စိတ်ဒုက္ခရောက်တယ်တဲ့။ ဟာ ဘာသဘောလဲ မသိဘူး။ အဖိုးကြီးကလည်း ကြောင်တောင်တောင်။ နောက်တစ်ခုကတော့ အတိုကောက်ပဲ ပြောမယ်၊ အရှည်မပြောဘူး။ နောက်တစ်ခုကတော့ ဒီ NCA သူ လက်မှတ်ရေးထိုးတာ၊ NCA က မင်းအောင်လှိုင် လက်မှတ်ရေးထိုး။ ကဲ အဲ့လက်မှတ်ရေးထိုး NCA လက်မှတ်ရေးထိုးတာက နယ်မြေကျူးကျော်မရဘူး။ ကျွန်တော်တို့ မြေလည်း လာယူမရဘူး။ ကျွန်တော်တို့ ကျောက်၊ ကျွန်တော်တို့ သစ်၊ ကျွန်တော်တို့ ဝါး၊ သူတို့က ကျွန်တော်တို့ နေရာမှာ လာပြီးတော့ ချိုးဖောက်လို့မရဘူး။ ပြီးတော့ သူတို့စခန်းတွေ အများကြီးလာလို့မရဘူး။ သူတို့စစ်သား လာလို့မရဘူး။ ကျွန်တော်တို့ တိုင်းရင်းသား လာလို့ရတယ်၊ နေခွင့်ရတယ်။ အဲ့ဒါရှိတယ်။ နွေးထွေးမှု၊ ပျော်ရွှင်မှု၊ နွေးထွေးမှု၊ လုံခြုံမှု၊ ပျော်ရွှင်မှု ရှိရမှာ။ အဲ့လိုမျိုး ကျွန်တော်တို့ လက်ခံတယ်။ ကျွန်တော်တို့ တိုင်းရင်းသားနယ်မြေမှာ အကုန်လုံး လက်ခံ။ ဒါပေမဲ့ သူက ဒီ NCA လက်မှတ်ရေးထိုးပြီးနောက်ပိုင်းမှာ ကျွန်တော်တို့ ပြည်သူတွေ လာသတ်တယ်။ ပြီးတော့လည်း ချိုးဖောက်တယ်။ ပြီးတော့လည်း ရက်ရက်စက်စက် သတ်ဖြတ်တယ်။ ပုဒိန်ကျင့်လည်း ကောက်ကျစ်ယုတ်မာတယ်။ ကလိမ်ကကျစ်လုပ်တယ်။ ပြီးတော့ နောက်တစ်ခုကတော့ ကျွန်တော်တို့ရွှေ၊ ကျွန်တော်တို့ကျောက်၊ ကျွန်တော်တို့မြေ၊ ကျွန်တော်တို့သစ်၊ ကျွန်တော်တို့ဝါ အကုန်လုံး သူလာယူပြီးတော့ တရုတ်နဲ့ရောစားပြီးတော့ လာယူတယ်။ အဓမ္မလုပ်ပေးတယ်။ အဲ့မှာ သူနားမလည်ဘူး အဖိုးကြီးငတုံးက။ NCA ကိစ္စ အဲ့လိုမျိုးလာရမှာ။ NCA က သတ်ဖြတ်လူက မရှိရဘူး။ ကောက်ကျစ်ယုတ်မာလူ မရှိဘူး။ ဒီခွေးသတောင်းစား မင်းအောင်လှိုင်ပဲ ပြည်သူကို သတ်ဖြတ်တယ်။ ပုဒိန်ကျင့်လည်း သီလရှင်လည်း ပုဒိန်ကျင့်လည်း ကောက်ကျစ်ယုတ်မာလည်း ပြည်သူ့ရွာကို မီးရှို့တယ်။ ပြည်သူ့အိမ်ကို မီးရှို့တယ်။ ဘုန်းကြီးကျောင်းကို သွားပြီးတော့ စခန်းချတယ်။ ဘုန်းကြီးကို ပြန်မောင်းထုတ်တယ်။ ဘုန်းကြီးကို သတ်တယ်။ သီလရှင် ပုဒိန်ကျင့်လည်း ဘယ်လိုလုပ်မလို့ ဒီလောက် ကောက်ကျစ်ယုတ်မာလူ ဒီမင်းအောင်လှိုင်တောင်မှ ICJ တောင်မှ လက်မခံတော့ဘူး။ ပြည်သူချင်းချင်းတောင်မှ သူ့လက်မခံ။ ကျွန်တော်တို့ လက်ခံစရာအကြောင်း မရှိဘူး။ အဲ့ဒါနဲ့ သူတို့လူက ခုနှစ်ဦးသေရဲ့ ရွှေမော်က မကျေနပ်ဘူးလေ။ သူစိတ်ထိခိုက်ဒဏ်ရာရတယ်လေ။ သူ့ရွှေမော်ရိုးလည်း မဟုတ်ဘူး။ ကဲ နောက်တစ်ခု ကျွန်တော်ပြောချင်တာ ကျွန်တော်တို့ ကရင်အမှန်တရား ရပ်တည်တဲ့လူရော သေတဲ့လူကို သူစာရွက်ထုတ်လို့လား။ ဒီခွေးသတောင်းစား မင်းအောင်လှိုင် ကျွန်တော်တို့နယ်မြေ ကျူးကျော်လာ ချိုးဖောက်တာ သူစာရွက်မထုတ်ဘူး။ ကျွန်တော်တို့ပြည်သူသေတယ် သူစာရွက်မထုတ်ဘူး။ အဲ့သူ အဲ့စာရွက်ထုတ်မယ် သူလက်ကျိုးမလား မိုးကြိုးပစ်မလား။ ဒါနဲ့ခုတ် ဒါနဲ့ ဒါခုတ် ဒါနဲ့ထိမလားနော်။ အဲ့လောက်ပဲ ပြောမယ်နော်။ အများကြီး မပြောတော့ဘူး။ ဟိုက အချိန်မရှိဘူး။ အလုပ်သွားရမှာ။ 13 မိနစ်ရှိပြီ။ ထမင်းတော့ မစားရသေးဘူး ဒီနေ့။ တစ်နေ့လုံး တစ်ခါပဲ စားရသေးတယ်။ အဲ့ဒါ ပြည်သူအတွက် ဘယ်လောက်ထိ ကြိုးစားတယ်လဲ နင်တို့သိရမှာ။ မြန်မာပြည်အတွက် ဘယ်လောက်ထိ ကြိုးစားပြီလဲ နင်တို့သိရမှာ။ နောက်တစ်ခုက ပြောချင်တာ တိုင်းရင်းသားညီအစ်ကိုမောင်နှမအားလုံး ကိုယ့်ပိုက်ဆံကို လာလှူကြပါလို့ တောင်းဆိုတယ်။ အလှူခံ လှူခံတယ်။ အလှူခံ အများကြီး လိုအပ်တယ်။ PDF အတွက်တွေ တိုင်းရင်းသားလက်နက်ကိုင်အဖွဲ့တွေ အခုတိုက်ပွဲမှာ သုံးပုံဆို နှစ်ပုံတော့ အောင်မြင်ပြီ။ ဒါပေမဲ့ ကျွန်တော် အမြဲတမ်း ခဏခဏပြောတယ်။ ဒီဒလန်မရှိဘူးဆိုရင် ကျွန်တော်တို့ ခေါင်းဆောင်သမားတွေလည်း ဒီကောက်ကျစ်ယုတ်မာစစ် မရှိဘူးဆို ကျွန်တော်တို့ ဒီပွဲလည်း စောစောက ပြီးနေပြီ။ ဒီကျွန်တော်တို့ ဒီခေါင်းဆောင်သမားနဲ့ ခွေးမင်းအောင်လှိုင်နဲ့ ပေါင်းပြီးတော့ အဲ့မှာ အဆင့်မိတော့ အဲ့ဒါ ကျွန်တော်တို့ တော်လှန်ရေးလုပ်တဲ့အခါ နည်းနည်းကြာတယ်။ ဒီ အဲ့ဒါပြောချင်တာ။ နောက်တစ်ခုက ကျွန်တော်တို့ တိုင်းရင်းသားညီအစ်ကိုမောင်နှမကို အလှူခံ အခု အလှူခံကောက်တယ်။ ပြီးတော့ လာလှူကြပါ။ လာလှူလက်ခံပေးတယ်။ နောက်တစ်ခုကတော့ ကိုယ့်ပိုက်ဆံနဲ့ မတတ်နိုင်တော့မှ ဟိုဟာ စားဝတ်နေရေးတော့မှ မတတ်မှ ဆုတောင်းစခန်း တိုက်ပွဲဝင်တဲ့ တိုင်းရင်းသားလက်နက်ကိုင်အားလုံး ပြည်သူဘက်က ရပ်တည်တဲ့ တိုင်းရင်းသားသူရဲကောင်းတွေအားလုံး PDF GSG တွေ အကုန်လုံး ကိုယ်ကိုးကွယ်တဲ့ဘာသာ တစ်ရက်တစ်ခါ ဆုတောင်းပေးကြပါလို့ တောင်းဆိုပါတယ်နော်။ အိၣ်ဆူၣ်လၢစဲးကိးဂၤဒဲး ဖျိးဖိစီၤဖိန့ၣ် အဝဲဒၣ် ယလိၣ်ဘၣ်ဆၣ်မၤဘူၣ် ဘ့ၣ်သိးယလီၤပျၢ်နီၤ နသံကဲဆီၣ်ထွဲမၤဘူၣ် ကဲဘၣ်လါကိးဂၤဒဲး စဲးယီၤယၤနသံ နံၤထံလၢထံဒီး ဟဲမၤဆူၣ်တိၤဖဲအသီဖျိန့ၣ် နသံဆီၣ်ထွဲမၤဘူၣ် ပဲဆီၣ်အံၤလၢနံၤဘၣ် ဆီၣ်ထွဲမၤဘူၣ်ဝဲဒၣ်ခီ ပဲဆီၣ်လၢနံၤ ဆီၣ်ထွဲမၤဘူၣ် ဆီၣ်အီဆီၣ်အီ ဆီၣ်ထွဲမၤဘူၣ် ဆီၣ်အီဆီၣ်အီလၢနံၤဘၣ် ဆီၣ်ထွဲမၤဘူၣ်လၢ န့ၣ်အီ ဆၢဘိဆၢဘၣ်လၢလၢဂၤဒဲး ဖၠးသၣ် ဆူၣ်တိၤဖဲအသီဖျိ ကဲဘၣ်လါကိးဂၤဒဲး စဲးန့ၣ် ဝဲယအဲၣ်ဒိးတဲဒီပုၢ်ဝဲၢ်ကီၢ်ပူၤကီၢ်ချၢနီၤ ကၠီသရၣ်သမါဖံဖုမုၢ်အဖါတံၢ်ကိးဒံကိးဂၤဒဲးနီၤ ယအဲၣ်ဒိးဃ့ဝံသးစူၤ ယဟဲမၤယလိၣ်တၢ်မၤစၢၤအါခိၣ်ဃိ ယဃ့ဝံသးစူၤလၢကမျၢၢ်ယၤတဂၤ ယမၤတသ့မ့ၢ်ဘၣ်နီၤ ဖိသၣ်သ့ၣ်မၤသ့ သးပှၢ်သ့ၣ်မၤသ့ တၢ်လၢထံကီၢ်န့ၣ် အိၣ်လၢပမူဒါပူၤ အိၣ်လၢပစုပူၤကိးဒံကိးဂၤဒဲးလီၤ ပကဘၣ်မၤသကိးစု မ့ၢ်လီၤန့ၣ် ဒီပုၢ်ဝဲၢ်တၢ်ကရၢကရိဖုဖုန့ၣ် တၢ်မ့ၢ်ကဲထီၣ်သးတမံၤမံၤန့ၣ် လူၤမၤစၢၤလီၤသး လူၤဘှါစဲလိာ်သး မ့ၢ်ကဲထီၣ်န့ၣ်ဒ်သိး တၢ်ကဲထီၣ်တၢ်လီၤမုၢ်လီၤဖးဒ်သိး အိၣ်ဘၣ်လၢတဂ့ၤ ပလူၤဘှါစဲ လူၤဘှါစဲလိာ်သး လူၤမၤစၢၤလိာ်သး ကဲဘၣ်လၢကိးဒံကိးဂၤဒဲးလၢတက့ၢ် ယလိၣ်ဘၣ်တၢ်မၤစၢၤ သုဆီၣ်ထွဲမၤစၢၤကဲဘၣ်လၢတက့ၢ် မ့ၢ်ဝံၤလီၤဒီး လၢနာ်အီၣ်တၢ်ဘူၣ်တၢ်ဘါ ပဆီၣ်ထွဲမၤစၢၤလၢကျိၣ်ဖိစ့ဖိမ့ၢ်တန့ၢ်ဘၣ် ဆီၣ်ထွဲမၤစၢၤလၢတၢ်အီၣ်တၢ်အီ လၢတၢ်အီၣ်တၢ်အီမ့ၢ်တန့ၢ်န့ၣ် ဆီၣ်ထွဲမၤစၢၤလၢတၢ်ဘူၣ်တၢ်ဘါလၢတၢ်ဆူၣ်တီအဂီၢ်န့ၣ်နီၤ လၢနာ်အီၣ်တၢ်ဘူၣ်တၢ်ဘါတဂၤဒီးတဂၤန့ၣ် ယအဲၣ်ဒိးတဲဝဲ ပဒီပုၢ်ဝဲၢ်ကိးဒံကိးဂၤဒဲး ယၤန့ၣ် ယကဆူၣ်တီန့ၣ် ယခိၣ်ယနၢ်နီၤ ယခိၣ်ယနၢ် ဆၢထၢၣ်တၢ်မ့ၢ်တၢ်တီ လဲၤတၢ်မဲာ်ညါ သူၣ်ဒူသးဒူ သူၣ်ဆူၣ်သးဆူၣ် သူၣ်ဘီၣ်သးဘီၣ် သးပှၢ်တုၤလၢဖိသၣ် ဖိသၣ်တုၤလၢသးပှၢ်နီၤ လဲၤတၢ်မဲာ်ညါ ပူၤဝဲတၢ်ဖှီၣ်တၢ်နး ပူၤဝဲတၢ်ကီတၢ်ခဲ ပူၤဒၣ်ဝဲတၢ်ခိၣ်စူၤကနၣ် ပူၤဒၣ်ဝဲကျိချံပှၤသၣ်နီၤ ထံကစၢ်သ့ၣ်ကစၢ် ဝါကစၢ် ဟံၣ်ကစၢ် ဃိကစၢ် နီၢ်ခိနီၢ်သး မုၢ်နွံမုၢ် ခိၣ်နၢ်ယၢ်သးမံ နီၢ်ကီၢ်နီၢ်မံန့ၣ် ကွၢ်ဆၢပသုးမုၢ်ဒိၣ် ကိးမုၢ်စ့ၢ် ကိးမုၢ်ဂီၤ ကိးမုၢ်ဟါဘၣ်လၢတက့ၢ် မ့ၢ်လီၤန့ၣ် ထံကစၢ် မ့ၢ်လီၤန့ၣ် ဖယါတယါကွၢ်ထွဲသုနီၤ ဖယါ မ့ၢ်လီၤန့ၣ် မၤန့ၢ်ပကီၢ်သူလ့ၤဖျဲၣ်ဖျဲၣ်ချ့ချ့ဘၣ်လၢတက့ၢ်နီၤ မ့ၢ်လီၤဆၢဒီး ကမျၢၢ်န့ၣ် ဟဲမၤစၢၤယအိၣ်မ့ၢ်ဂ့ၤ လဲၤမၤစၢၤတၢ်ပှၤအိၣ်မ့ၢ်ဂ့ၤ အဝဲဒၣ်န့ၣ် လဲၤအိၣ်ထံလၢကီၢ်ဂၤမ့ၢ်ဂ့ၤ အိၣ်ကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ လဲၤအဲၣ်လီၤထံကီၢ်ဒီးပှၤကလုာ်အဂီၢ်တဖၣ်န့ၣ် ပူၤဒၣ်တၢ်ဖှီၣ်တၢ်နး ပူၤဝဲတၢ်ကီတၢ်ခဲ ပူၤဝဲတၢ်ခိၣ်စူၤကနၣ် ပူၤဒၣ်ဝဲကျိချံပှၤသၣ်ပူၤဒၣ်တၢ်ဆါတၢ်ဆါသီခဲလၢာ်ခဲဆ့ လိၣ်ဘၣ်လၢမ့ၢ်လီၤမၤတၢ်မၤဒီး ဒ်သိးသူၣ်အိၣ်သးအိၣ်ဂုာ်ကျဲးစၢးတၢ်ဖံးတၢ်မၤ သူၣ်အိၣ်သးအိၣ်လိၣ်ဘၣ်လီၢ်ကီၢ်လၢထီၣ်ပှဲၤထီၣ်ကိးဒံကိးဂၤဒဲးဘၣ်လၢ်တက့ၢ်နီၤ. ပူၤဒုပူၤဒီးမၤန့ၢ်အီၣ်ကဲ ပူၤဒုပူၤဒီးယွၤဆိၣ်ဂ့ၤ ယွၤကွၢ်ထွဲသု ယွၤအိၣ်ဒီးသု ဖဲယၤတယၤကွၢ်ထွဲသုကိးဒံကိးဂၤဒဲးဘၣ်လၢ်တက့ၢ်နီၤ. ဘၣ်ဘၣ် ယဆူၣ်တီန့ၣ်ကမျၢၢ်ကန့ၣ်လီၤနီၤ. ယၤန့ၣ် ယတဲအဝံၤလီၢ်ခံန့ၣ် ယဆူၣ်တီန့ၣ်ကမျၢၢ်ကန့ၣ် ကိးမုၢ်ဟါလီၤ. ယအဲၣ်ဒိးတဲ ယဟ့ၣ်ဂံၢ်ဟ့ၣ်ဘါ ပသုးမုၢ်ဒိၣ်ကဲဘၣ်လၢ်ကိးဒံကိးဂၤဒဲး ပက့ၤထံၣ်လိာ်သးလၢပကီၢ်သူလ့ၤနီၤ. ဘၣ်ဘၣ်.